FS Karen History YouTube channel. ကဲ ကဲဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဂၤဖါတံၢ်ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ, တၢ်တဟါညါဒုး ပဟဲတိၢ်နီၣ်လီၤကဒီးသးဒီး FS Karen History ဒီးလံနၤနီၤ, အဃိန့ၣ် တၢ်တဟါညါအံၤဒီး ယကဟဲတဲပၠးကဒီးန့ၢ်သုလၢ ဘၣ်ဃးကဒီးသရၣ်ကၠီၤထ့, သရၣ်ကၠီၤထ့နၤနီၤ, တၢ်တကူးဒုး အဝဲဒၣ်ကဲဒၣ်64ကူး လံာ်ခံဘ့ၣ်တဘ့ၣ်နၤနီၤ, အဃိန့ၣ်ဒီး ဘၣ်ဃးလၢ64ကူးန့ၣ် မ့ၢ်ကမၤသးဒ်လဲၣ်, တမံၤမံၤတမံၤမံၤဒီး ပတမၤယံာ်မၤနီၢ်ပသးလၢၤဘၣ်, ဒီးပကလဲၤလၢသရၣ်ကၠီၤထ့န့ၣ်လီၤနၤနီၤ. ပှၤနၤနီၤ ဖဲန့ၣ်တဘျီန့ၣ်နီၤ တၢ်တဲပှၤဘီသိၣ်ဝံနါဖုသးပှၢ်တဂၤန့ၣ် ဒီးအပှၤဒီးအဒံၣ်ဒီးအဖိအလံၤသ့ၣ်တဖၣ်န့ၣ် အဝဲဟဲက့ၤနၤ ဟဲက့ၤဒီးဟဲက့ၤ, ဟဲက့ၤဒီးဟဲက့ၤနၤ, ပှၤဟဲက့ၤလၢကျဲတကုာ်လီၤန့ၣ် ပှၤဘီသိၣ်ဝံနါလၢအကျါတဒုနၤဧၢ, ပှၤအဒံၣ်အဖိအဖိလံနၤ ကွၢ်ထီၣ်ဝဲဒၣ်ဖုသးပှၢ်တမံၤသးန့ၣ် ပှၤတမ့ၢ်ဘၣ်တၢ်တဲအီၤတၢ်ဖု တမံၤမံၤတမံၤမံၤဒီး ပက့ၤမ့ၢ်တုၤလၢပဒူပတဝီဒီး ပတဘၣ်လိၣ်အီၣ်ဒံးဝဲဒၣ်ပှၤသ့ၣ်တဖၣ်န့ၣ်ဒ်တဂ့ၤအီၤ တၢ်တဲအီၤ. ဖုသးပှၢ်န့ၣ်ကွၢ်လီၤ ဘၣ်မနုၤဃိလၢအီၣ်တဂ့ၤလီၤ, နကဲတဲပၠးနတၢ်ထံၣ်ဒံး အီၣ်တၢ်န့ၣ်ဆိကမိၣ်တဖျၢၣ်ဝဲဒီးတၢ်တဲအီၤဖုဧၢ, နဆိကမိၣ်အမ့ၢ်ထံနီၤ, ဘၣ်ဃးပှၤကူပှၤကညီလၢပဖီတံၢ်ဃာ်ပပျိးဃာ်လၢအဝဲဒၣ်ကပိာ်ပူၤသ့ၣ်တဖၣ်န့ၣ် တမ့ၢ်လၢအဝဲစံၣ်ဖျိးထီၣ်ကန့ၢ်ဘၣ်, ဘၣ်မနုၤဃိလဲၣ်, ပှၤဘၣ်ဃးလၢနပှၤန့ၣ် အိၣ်ခိးတၢ်ဖဲန့ၣ်တဒုခံဒုညါ, တၢ်ခိးကွၢ်ပှၤခိးက့ၤန့ၣ် ပှၤအိၣ်ခိးပှၤန့ၣ် ဒ်လဲၣ်ဂ့ၤဒ်လဲၣ် တမ့ၢ်လၢအဝဲစံၣ်ဖျိးကန့ၢ်ဘၣ်. ခံမံၤတမံၤဒ်န့ၣ် မ့ၢ်ဘၣ်ဃးလၢပဒူပတဝီန့ၣ် ဒ်သိးလၢတၢ်အူတၢ်ပီအစိကမီၤ, တၢ်ကသုးလၢအသူတကလုာ်အကၠိဆူၣ်တကလုာ်န့ၣ် တၢ်တဲဝဲဒၣ်အိၣ်ဘၢလီၤပဒူပတဝီန့ၣ် ပှၤလၢတၢ်ချၢကဟဲအဂီၢ်ဒီး ပှၤတထံၣ်ယဘၣ်, ပှၤကညီလၢအိၣ်တၢ်ကိးပူၤသ့ၣ်တဖၣ်ဒီး ကထွဲးထီၣ်အဂီၢ်ဒီး တန့ၢ်ကဒီးယဘၣ်. ဘၣ်မနုၤဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ပှၤတၢ်ကိးပူၤသ့ၣ်တဖၣ်န့ၣ် တမ့ၢ်လၢအဝဲထွဲးထီၣ်ကန့ၢ်ဘၣ်. အဃိန့ၣ် ပကအီၣ်ဖဲလဲၣ်တနံၤဖဲလဲၣ်တသီသ့ၣ် ပအီၣ်န့ၣ် ကူးဆၢကူးကတီၢ်ဒဲးလီၤ. အဃိန့ၣ် မ့မ့ၢ်ဒီးတၢ်ထံၣ်အီၤဒ်န့ၣ် မ့ၢ်ဘၣ်ဃးလၢတၢ်လဲၢ်မဲာ်တၢ်တဖှဲးန့ၣ်ဒီး ပှၤမၤသုဒၣ်ပပုၢ်ပဝဲၢ်တဂၤလံဒီး တဒုလံဒီး ယသူၣ်တမုာ်သးတမုာ်ဘၣ်. တမံၤမံၤတမံၤမံၤဒီး ပဘၣ်လဲၤမၤဝံၤမၤစ့ယဲဝဲသ့ၣ်တဖၣ်ညါတ့ၢ်အသးနၤ, ပကက့ၤတရံးဒၣ်လၢလီၢ်ခံတကပၤဝံၤလီၤ တၢ်တဲအီၤ ပကက့ၤဝဲဖှိၣ်အီၤန့ၣ် တဲယဲန့ၣ်ကတၢၢ်လၢအကျါတဒုနၤ, တၢ်တဲအီၤဒိၣ်ဖု, နဟးတဲကြီနါကၠီယဲန့ၣ်ပ့ၢ်ဝဲလဲၣ်, ဒီးပှၤတဖှဲးန့ၣ်အိၣ်ဒီးအကျိချံတၢ်အူတၢ်ပီနတသ့ၣ်ညါအီၤ. ကျိချံတၢ်အူတၢ်ပီန့ၣ် မ့ၢ်တၢ်တဲအီၤဖုနဆိကမိၣ်ကွၢ်ဒံး, ဖဲပလဲၤလီၤအခါန့ၣ် ပကလဲၤလီၤဒီးကအဲၣ်ပသး ပကမၤဖဲတဘိတယံၤတဘိတယံၤ အဝဲသ့ၣ်သ့ၣ်မ့ၢ်ခးလၢပှၤကျိန့ၣ်, ဘၣ်မနုၤပကဲဒၣ်ဘီသိၣ်ဝံနါတကလုာ်ပဖျဲၣ်ပဆှါမးလံ အဝဲသ့ၣ်သ့ၣ်မ့ၢ်ခးဒီးပှၤကျိန့ၣ် ပကပလဲၤဒ်အံၤဒ်နုၤတုၤလၢအကျိချံတၢ်အူတၢ်ပီမ့ၢ်လဲၤတဘျီဒီး, အဝဲန့ၣ်နကဲထီၣ်ပဆါအိၣ်လဲၤလဲၤလီၤ တၢ်တဲအီၤဖုဧၢ, နဆိကမိၣ်ဒ်မၤသးယဲလဲၣ်. ဖုသးပှၢ်န့ၣ် အဝဲဆိကမိၣ်တၢ်ယဲဟီ, ယအၢ, နီၢ်နီၢ် ပှၤတၢ်တဲအီၤဖုလံ, ပှၤနၤခိၣ်နူာ်ဖးဂ့ၤညါဖုဒၣ် ကဲ, မ့ၢ်န့ၣ်တမံၤမံၤတမံၤမံၤဖိသ့ၣ်လံၤသ့ၣ်ဧၢ, အံၤဒ်ပတက့ၤလၢပဒူပတဝီလၢၤဘၣ်, ပကက့ၤဂဲၤဒၣ်တၢ်လၢအၢတၢ်လဲၢ်မဲာ်တဖှဲးန့ၣ် နီတပဲာ်ဖိဒီး, ပှၤမၤသံဒၣ်ပဒံၣ်ပဖိပဖိပလံၤတဂၤလဲၣ်ဒုး ပသးတမုာ်ဘၣ် ကဲပက့ၤတခီ, တဲဝဲဒၣ်. ပှၤတဲကတၢၢ်လၢအဝဲသ့ၣ်တပှၤန့ၣ် ဃၣ်ဃီၤခိၣ်ဒီးဟဲက့ၤဒီးလၢမိၢ်ဝဲဒၣ်ဖါဘုးကိးအိၣ်န့ၣ်, ပှၤမ့ၢ်ဖါဘုးကိးဒီးဖါတံၢ်မိၤဆိဒီးပှၤဂုၤပှၤဂၤသ့ၣ်တဖၣ်န့ၣ် ပှၤတုၤမ့ၢ်လၢဘီသိၣ်ဝံနါဒီး ဆိကမိၣ်ဒၣ်ပှၤတဖှဲးန့ၣ်ဒုးက့ၤလံ, ပှၤတဘျီန့ၣ် အဝဲသ့ၣ်သ့ၣ်န့ၣ် သူၣ်ခုသးခုဧၢ, တနီၤနီၤန့ၣ် ပှၤတဲကဒီးလၢ ဘီသိၣ်ဝံနါသ့ၣ်တဖၣ်ကဟဲမၤပှၤဟဲမၤပှၤတန့ၢ်ဘၣ်, တကးဘၣ်ဒီးကဟဲကွဲန့ၢ်လွဲန့ၢ်ပှၤဒီး ကွဲန့ၢ်လွဲန့ၢ်တန့ၢ်ဘၣ်, ခီဖျိလၢဖါဘုးကိးအိၣ်ဃိဒီး ဖါဘုးကိးန့ၣ် အခိၣ်နူာ်ဂ့ၤ, အဃိန့ၣ် မၤသံဒၣ်ဘီသိၣ်ဝံနါန့ၢ်ဖဲန့ၣ်တဒု, ပှၤပှၤပတြၢၤဖါဘုးကိးန့ၣ် ဖါဘုးကိးန့ၣ်မိၢ်လံ, မိၢ်လံမိၢ်လံနၤ ပှၤတဘျီတနီၤနီၤန့ၣ် ဆ့ၣ်နီၤတဲသကိးက့ၤတၢ်နံၤနူၤ, နံၤနူၤနံၤနူၤ မံဒ်မံတန့ၢ်ဒံးဘၣ်, ဖါဘုးကိးဒီးဖါတံၢ်မိၤဆိန့ၣ် တဲသကိးဖဲန့ၣ်တဖျၢၣ်ဖိန့ၣ် တၢ်တဲဝဲဒၣ်, လၢဖါဘုးကိးထီၣ်ပူၤန့ၣ် ဒီးတၢ်ဃိးန့ၣ်ဖုဖးဖုဖး, ဖုဖးဖုဖးဖုဖး, တဘျီဖါတံၢ်မိၤဆိကွၢ်လီၤဒီး တၢ်တဲအီၤဖျီၣ်ဖိဒိၣ်, နထၢၣ်တဖျၢၣ်န့ၣ်ပူၤန့ၣ် မတၤဒုးအိၣ်လီၤတၢ်တဲအီၤဒ်လဲၣ် ဒီးဖါဘုးကိးတဲအီၤဒီး, တၢ်လၢအဂုၤအဂၤလီၤတိၢ်လီၤဆီဒီး တၢ်တအိၣ်နီတမံၤမး တၢ်တဲအီၤဖါတံၢ် အိၣ်ဒၣ်ဖဲ သရၣ်ကၠီၤထ့ သးကၠီၤထ့အဘီ အဝဲဒၣ်ခ့ယုၢ်ဖးသိတဒုန့ၣ်လီၤမး တၢ်တဲအီၤ, ဟါ, အိၣ်တၢ်တဒုန့ၣ်လၢ လၢဃၣ်ဃၢၤမး, ဃၣ်ဃၢၤဒီးအိၣ်ဒၣ်တမ့ၢ်လၢတၢ်ဂုၤတၢ်ဂၤနီတမံၤ အိၣ်တၢ်လီၤတိၢ်လီၤဆီတအိၣ်ဘၣ် တၢ်တဲအီၤ, ဖါတံၢ်မိၤဆိန့ၣ် ဆိကမိၣ်တၢ်ယၢ်ဟီ, တမ့ၢ်ဘၣ် တၢ်တဲအီၤဖိဒိၣ် ဘၣ်ဃးလၢသရၣ်ကၠီၤထ့အခ့ယုၢ်ဖးသိတဒုအံၤ, မ့ၢ်အဟ့ၣ်ဝဲဆဲးတမံၤမံၤဝဲ ဒ်သိးလၢတၢ်အၢတၢ်သီကကဲထီၣ်သးန့ၣ်, တၢ်ခါန့ၣ်တယၤဒ်တယၤတဘၣ်ဘၣ်နၤ တၢ်တဲအီၤဖါတံၢ်, သ့ၣ်ညါယဲၢ်ဘၣ်တဲဝဲဒၣ်, တဲကတၢၢ်လီၤဒ် ပှၤဖါတံၢ်မိၤဆိန့ၣ် တၢ်ပကတဲမးတၢ်လဲၤခီဖျိအိၣ်တက့ၢ်မး တစဲးဖိတမှဲးဖိ, ဆိကမိၣ်ဖဲန့ၣ်တဖျၢၣ်ဘျီဒီး တဲပှၤဂုၤပှၤဂၤသ့ၣ်တဖၣ်န့ၣ် ကဲတၢ်တဲအီၤဖိဒိၣ်သ့ၣ်ကၢ်လံၤသ့ၣ် ဒိၣ်ဖု, တမံၤမံၤတမံၤမံၤဒီး ကတဲာ်ကတီၤဘၣ်နသုသး, ယကနၣ်လၢတၢ်အိၣ်သးဝဲဒီး တၢ်အၢတၢ်သီကကဲထီၣ်သးတမံၤမံၤဒ်တယၤတဘၣ်ဘၣ် ပလီၢ်နသုသးနၢ်ဟူဧါ, တဘၣ်လိၣ်မံသပ့ၤသုသးနီတဂၤတဂ့ၤအီၤ, တၢ်တဲအီၤဖါတံၢ် ဝါ, တဘျီန့ၣ်အိၣ်ကဒီးမ့ၢ်န့ၣ် ဖဲဖိန့ၣ် တကၠိဖိန့ၣ် လူၤတၢ်ကတီၤထံးန့ၣ် အဘီသိၣ်ကလုၢ်သီၣ်ထီၣ်လံ. ဝဲဘီသိၣ်ကလုၢ်သီၣ်န့ၣ် ဃီဃာ ဃီဃာ ဃီဃာနၤ ဝံၤ တဘျီန့ၣ် အဝဲသ့ၣ်သ့ၣ်တဖှဲးန့ၣ် ဖုမၤစၢၤပှဲၤဒီး ကွၢ်တံၢ်လီၤကြီပာ်ဝဲဒၣ်ကျိချံပှၤသၣ်ဒီးဝံၤလၢာ်လံ. ကျိချံတၢ်အူတၢ်ပီသၣ်န့ၣ် တပျၢ်ဖိန့ၣ် တၢ်တဲဒၣ်ဝ့ၢ်ဘီသိၣ်န့ၣ် ဟဲဝဲဝဲသ့ၣ်ဝးဆွးနၤ လၢတၢ်ခဲကျါန့ၣ် ဒီဒူၣ်ဒီထၢ ဘီသိၣ်န့ၣ် တၢ်တဲတဟဲဝဲဘူးဘူးထီတယံာ်ဘၣ် မၤဝဲဖဲန့ၣ် ဘူးဘူးတဘူးဘူး ယံာ်ယံာ်တယံာ်ယံာ်နၤ ဒီးတၢ်ကဟဲဒိးကအဲၣ်သးနၤ ဝဲကညီန့ၣ် တနီၤနီၤဒုးပှၢ်ဒီးအဒိဒီးအဆံးနၤ အိၣ်တၢ်တဲဝဲနီၢ်လ့ၣ်ပူၤ ပှၤမၤတၢ်ဖိသ့ၣ်တဖၣ်န့ၣ် အိၣ်ဖိစ့ကွၢ်ဝံၤန့ၣ် ကပၢၤမိၢ်ပှၢ်လီၤမးနၤ တဘျီဘျီဒီး အိၣ်ပှၤဒူဖိတဝီဖိသ့ၣ်တဖၣ်န့ၣ် ပှ့ၤမၤက့ၤကဲလဲၣ်နၤ ဘီသိၣ်ဝဲဝးဝးဆွးတၢ် အိၣ်တဲဝဲဒၣ်ဖါတံၢ်မုၣ်ဆိန့ၣ် ကဲတၢ်တဲအီၤဖါတံၢ်မုၣ်ဆိ တၢ်အံၤနကမၤကလီၤတၢ်အံၤ ဘီသိၣ်ဝဲဝးလၢာ်လံဒီး ဒီဒူၣ်ဒီထၢဒီးတၢ်တဲအီၤ ဖါတံၢ်မုၣ်ဆိန့ၣ် ကွၢ်ထီၣ်ယၢ်ဟီ ယဆိကမိၣ်သးဘီသိၣ်သ့ၣ်တရၢၣ်ဒီး တၢ်တဟဲတဖိတဘျီဃီမး မ့ၢ်တၢ်ကဒိးကအဲၣ်အီၤတကၠိၣ်ကၠိၣ်ဟးတဲာ်တဘၣ်ဘၣ်နၤ တၢ်တဲအီၤကဲဖိဒိၣ်သ့ၣ်ကၢလံၤသ့ၣ် တဘၣ်လိၣ်ခးဒံးတဂ့ၤနီၤ ကွၢ်ဆိဘၣ်စၢၤတၢ်အိၣ်သးတဝဲဒၣ် ဝဲကွၢ်ဆိဘၣ်စၢၤတၢ်အိၣ်သးန့ၣ် ဘီသိၣ်န့ၣ် တၢ်တဲတၢ်ဟဲဝဲအီၤဘူးထီၣ် ဘူးထီၣ်တဘိတယံာ်န့ၣ် တၢ်တဲလၢကျါတဒုဒံးအီၤတၢ်မၤဖၠးနၤဧၢ ဒ်သိးကဟဲစံၣ်တဖိနၤ အိၣ်နၤတဘျီဘျီန့ၣ် ပှၤနီၢ်လ့ၣ်ပူၤလၢကျါတၢ်တဲအီၤဖါတံၢ်ဧၢ သုမ့ၢ်တခးအီၤဒီးပှၢ် နတၢ်အံၤဒ်ယံာ်ဒ်ပသံဝဲသ့ ဘီသိၣ်ဝဲဝးဒီဒူၣ်ဒီထၢဒီး တမ့ၢ်လၢပကပူၤလီၤဘၣ်တဝဲဒၣ် အဃိန့ၣ် တမံၤမံၤတမံၤမံၤဒီး တၢ်ကျဲလၢပကဘၣ်သံဒီး ပကဘၣ်ခးဝဲသ့ၣ်သ့ၣ်တပဲာ်လီၤတဝဲဒၣ် တဲကတၢၢ်ဝဲန့ၣ် ကျိပာ်အီၣ်ဒီးလံနၤ ပှၤနၤ လၢကျိပီၢ်န့ၣ် တၢ်တဲပှၤဂုၤပှၤဂၤန့ၣ် ကျိပာ်အီၣ်ဒီးပၠးခံလံနၤ ဝဲကျိပာ်အီၣ်ဒ်န့ၣ် ဘျါအံၤန့ၣ် ခုၣ်လံလူၤ ခးတပှၢ်တဲန့ၣ် ပှၢ်နၤတံၢ်လီၤ ယၤတံၢ်လီၤ နၤခးယၤခးနၤ ပှၢ်ဒ်သိးလၢဘီသိၣ်ဝံနါကျိၤသ့ၣ်တဖၣ်န့ၣ် တၢ်တဲဒီးအဖျဲၣ်ဒီးအဆှါနီၤယဲနၤ လၢကျိပာ်အီၣ်နၤဒွး ပှ့ၢ်က့ပလဲၤသးလၢဒ် လဲၤဒ် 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 စီၣ်န့ၣ် ပှၢ်ဖးဖျဲၣ်ညါနၤ တၢ်ခါတမ့ၢ်တဲပိာ်ဘၣ်နၤ ဒီပုၢ်ဒီဝဲၢ်သ့ၣ် တၢ်တဲအိၣ်ယဲတဘၣ်တဲယဲလီၤ ဝဲနၤတၢ်တဲခးတၢ်ထံၣ်ပှဲၤန့ၣ် အဝီၢ်ပှဲၤန့ၣ် တဒုမးတဘၣ်နၤ တဒုတဘၣ်နၤ ဘၣ်ဆၣ်သနာ်က့န့ၣ် အဝဲသ့ၣ်ဒုးဂုာ်ကျဲးစၢးခးလဲၤလိာ်နၤ တဘျီန့ၣ် ဖါတံၢ်မုၣ်ဆိကွၢ်တၢ်အိၣ်သးဒုးတလိၤညီလၢၤဘၣ် တၢ်တဲအီၤ ဟ့ ဖိဒိၣ်သ့ၣ် အိၣ်ပတုာ်အိၣ်ပတုာ်ကၠိဒ်ဒဲး ခးလၢတဂ့ၤ ခးလၢတဂ့ၤ တလၢကျဲရၤ လၢကျါရၤ တၢ်တဲအီၤဖျီၣ်ဖါတံၢ် ဘၣ်လီၤခးတဂ့ၤန့ၣ် ဒီးသုခးတၢ်န့ၣ် သုတကွၢ်တၢ်ယၤ သုခးတၢ်ထံၣ်ပှဲၤန့ၣ် အဝီၢ်ပှဲၤန့ၣ်ဒီး ဘီသိၣ်တဒုမးတဘျါဒီး ခးလၢတဂ့ၤတၢ်တဲအီၤ တဘျီန့ၣ် တနီၤနီၤကွၢ်ထံဝဲ ကွၢ်ဘျါအ့ၣ်ခုၣ်လံလူတဖၠၣ်ဖိလီၤမၢ်လီၤန့ၣ် ကွၢ်ဝဲဘီသိၣ်တဒုမးတၢ်တသ့ဘၣ်နၤ အတၢ်အိၣ်ဝဲဖဲတၢ်ကတီၢ်တ့ၢ်န့ၣ် လူၤစၢ်ကွၢ်တၢ်ယၢ်ဟီ ယၢ်ဟီ ယၢ်ဟီနၤ အဝဲသ့ၣ်တဖၣ်န့ၣ်ကွၢ် မ့ၢ်နၤနီၤ ဝ့ၢ် ဒီးဘီသိၣ်သ့ၣ်တဖၣ်ဒီဒူၣ်ဒီထၢဒီး ပခးကျိသ့ၣ်တမ့ၢ်တဂၤဒီး ပခးတၢ်အဂၤပှဲၤအံၤဒီး တဘျးနီတဒုမ့ၢ်နၤန့ၣ် ကၠီကျိဘီမၤကဒီးကလဲၣ် တနီၤနီၤကတဲတဝဲ ဒီးတၢ်တဲအီၤဖါတံၢ် မ့ၢ်မၤကဒီးကလီၤနၤအံၤ ဘီသိၣ်သ့ၣ်တဖၣ်ခးတချုးနီတဒု ခးတဘၣ်နီတဒုမၤဒီးကလဲၣ်နၤအံၤဒု ဖါတံၢ်မုၣ်ဆိတဲအီၤလၢတၢ်ဂ့ၢ်ဒ်န့ၣ်အဃိန့ၣ်လီၤ ယမ့ၢ်သုပတုာ်ခးက့ၤအီၤန့ၣ် မ့တမ့ၢ်ဒုးသုကျိချံတၢ်အုၣ်တၢ်ပီလၢာ် သုကျိချံတၢ်အုၣ်တၢ်ပီမ့ၢ်လၢာ်ဒုးသုကမၤယဲလဲၣ် ဝဲဒီးဘီသိၣ်သ့ၣ်န့ၣ် အဝဲကညီၤတၢ်ခိၣ်တၢ်ဃၢၤန့ၣ် အဝဲဆီၣ်ပျံၤဝဲတၢ်ခီခီနၤ ဝဲတနီၤနီၤကနၣ်ထံတၢ်ယၢ်ဟီ ယၢ်ဟီယၢ်လၢပှၤနီၣ်လ့ၣ်ဖိလၢကျါဖဲန့ၣ်တဂၤခံဂၤန့ၣ် တၢ်တဲဝဲဒၣ် ပှၢ်ဒီးဘီသိၣ်ဆီၣ်ပျံၤအဒိၣ်လၢလၢဝဲပျံၤဒၣ်ဝဲထဲသူၣ်ထဲသးတန့ၢ်မးနၤ မ့ၢ်ထွဲဒၣ်ဒီးဘၣ်သ့ၣ်သ့ၣ်ဒီးကသံဒီး ဟ့ဟ့ ကျိချံပှၤသၣ်အိၣ်ဒံးမး တကၠိဖိန့ၣ်တကနၣ်ဘၣ် ကျိန့ၣ်ပအိၣ်ထီၣ်ဒီးလံနၤ တုၤမ့ၢ်ကျိပအိၣ်ဒီးဖဲန့ၣ်တဖၠၣ်ဖိန့ၣ် တဖၠၣ်ဖိဒီးန့ၣ် တၢ်သီၣ်ကဒီးလၢကျါ ကျါ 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 ဟ့ ဝ့ၢ် မၤယလီၤ တၢ်ဒီးကျိချံတၢ်အုၣ်တၢ်ပီလၢာ်လံမး တၢ်အံၤမၤယလီၤ တၢ်တဲအီၤဖါတံၢ်ဧၢ ဝဲမ့မ့ၢ်ဘၣ်ဃးလၢ ပကတဲမးဖးတီသူန့ၣ် တၢ်ပှၤတဲသုလံ ခးလဲၣ်တဂ့ၤ ခးလဲၣ်တဂ့ၤ တဘျီညါဒီးကျိချံတၢ်အုၣ်တၢ်ပီဒီးလၢာ်ကိးဂၤဒဲးလံ မၤဂ့ၤယလီၤ တၢ်တဲအီၤ ဝဲတကၠိဖိန့ၣ် အဝဲသ့ၣ်သ့ၣ်မဲာ်သၣ်လီၤဝါလံ တကၠိဖိန့ၣ်လၢတၢ်ကတီၢ်ထဲန့ၣ် ပှၤနံၤသီၣ်တၢ်နၤ ကး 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 တကၠိဖိန့ၣ်ဟဲပၢၢ်ထီၣ်လံ ပၢၢ်ထီၣ်လံ ဖုသးပှၢ်တၢ်နၤ ဖုသးပှၢ်န့ၣ် ဖီလာ် မ့ၢ်တဘျီညါအံၤ တၢ်တနၤညါဒီး သုကျိချံတၢ်အုၣ်တၢ်ပီလၢာ်လံဧါသ့တဘျီညါအံၤ တမံၤမံၤတမံၤမံၤဒီး တၢ်တနၤညါဒီး ကဘၣ်အီၣ်တုၤအီၣ်ကျီၤသုကိးဂၤဒီး တပာ်တ့ၢ်နသုနီတဂၤဘၣ်. ကဲ ဖိသ့ၣ်လံၤသ့ၣ် လဲၤဝါလီၤကီးဒုဒဲး. တကၠိဖိန့ၣ် တၢ်တဲဖုသးပှၢ်န့ၣ် ထိလီၤကဲက့ၤသးလၢဘီသိၣ်ဖးဒိၣ်တဒုနၤ. တကၠိဖိန့ၣ် အဝဲသ့ၣ်ဟဲဝဲဝဲဒၣ်ပှၤကူပှၤကညီသ့ၣ်တဖၣ်န့ၣ်သ့ ဝဲပှၤကူပှၤကညီသ့ၣ်တဖၣ်န့ၣ် မၤတဘၣ်လၢၤဘၣ်. တဘျီညါကဘၣ်မၤက့ၤလဲၣ် ကျိချံတၢ်အုၣ်တၢ်ပီဒီးလၢာ်လံ ခးဒီးခးတသ့လီၤနၤ. ဘီသိၣ်န့ၣ် ဟဲဝဲအီၤဘူးထီၣ် ဘူးထီၣ်ဘူးထီၣ် မ့ၢ်ဘၣ်ဃးပှၤနီၣ်လ့ၣ်ဖိသ့ၣ်တဖၣ်န့ၣ် ကွၢ်ဝဲဒၣ်ဖါတံၢ်မိၤဆိမဲာ်သၣ်န့ၣ် တၢ်တဲအီၤဖါတံၢ်ဧၢ မၤက့ၤကလီၤတဲဝဲဒၣ် ကျိချံတၢ်အုၣ်တၢ်ပီလၢာ်လံဒီး တဘျီန့ၣ်ဖါတံၢ်မိၤဆိတၢ်တဲအီၤဒီး ကျိချံတၢ်အူတၢ်ပီလၢာ်ဝဲ ယမၢသုပတုာ်သုတပတုာ်ဒီး သုခးလဲၤလိာ်ပၢၢ်တုၤလၢလီၤမၤဘၣ်လၢၤဘၣ်. ခါခါဒီး တဂၤကစၢ်သးသမူဒီး ပှၤမၤစၢၤလိာ်သးမး မၤစၢၤသးတသ့လၢၤဘၣ်. ပမ့ၢ်ဘၣ်သံဒ်သံဒ်သိးသိးလီၤဒီး တဲဝဲဒၣ်. ဝဲပှၤဒူဖိတဝီဖိပှၤမၤတၢ်ဖိသ့ၣ်တဖၣ်န့ၣ် တၢ်တဲအမဲာ်သၣ်လီၤမှံၤမးတဂၤ တဂၤတဘျီန့ၣ် ဘီသိၣ်ဟဲဘူးထီၣ် ဘူးထီၣ်ဘီသိၣ်ဟဲဘူးကတုၤလၢစ့ၢ်ကီးခီၣ်ထံးန့ၣ် တၢ်တဲ ကယီၢ်လီၤဖဲစ့ၢ်ကီးပူၤန့ၣ် လၢကယီၢ်လၢစ့ၢ်ကီးပူၤန့ၣ် တၢ်ပီၣ်ညါ ဖျီဃုာ်ဒီးဘီသိၣ်ဝံၤန့ၣ် ဖုသးပှၢ်န့ၣ် ဖျီညါပူၤဘၣ်ပူၤဘၣ် ဝ့ၢ်ကိးပသူကိးပတီၤနၤဧၢ, တကၠိၢ်ဖိလီၤဒီး ဝါ ဖးဘၢကိးနံၤဆဲးအဲၣ်ဒၣ်န့ၣ် ကၢ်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  ပလီၤ ဒွးဘၣ်လံန့ၣ် မၤသးယလီၢ်နၤန့ၣ်ဟါ, တၢ်န့ၣ်နသုဖျီတၢ်လီၢ်ခံ တလီၤဆီဒီး ထွံၣ်ဘၣ်ဒီးထံကျီကိၢ်မးတၢ်န့ၣ်ဟါ သုစံၣ်ပျုၢ်မး, ဘၣ်လီၤမၤသးယလီၢ်တဝဲ ပှၤတဲကတၢၢ်ယန့ၣ်ဘျီန့ၣ် ဝဲဘီသိၣ်ဝံၤန့ၣ်ဖုသးပှၢ်န့ၣ် ဂဲၤဆၢထၢၣ်ရီၤနၤ ဂဲၤဆၢထၢၣ်တီၤဒီးထိၣ်လီၤကဲသးလၢဖုသးပှၢ်နၤဧၢ, ဝါ တဘျီကွၢ်ဃီဖးဘၢကိးမဲာ်သၣ်ဒီး နတဘၣ်လိာ်သူၣ်ခုသးခုဒံးနီတစဲးတဂ့ၤ, နသုဆိကမိၣ်ဝဲသုအိၣ်ဒီးသုတၢ်ဒီသဒၢတၢ်အူတၢ်ပီန့ၣ် ကမၤစၢၤနသုထီဘိန့ၣ်ဧါ, ဒ်လဲၣ်ဒ်လဲၣ်ဂ့ၤန့ၣ် နသုကိးဂၤဒဲးန့ၣ် သုကဘၣ်သ့ကိးဂၤဒဲးလီၤ. သးတပာ်မူနသုနီတဂၤလၢၤဘၣ်. သုနၢ်ဟူဧါ. ပှၤအံၤန့ၣ်ဃီဖးဘၢကိးနၤဧၢ, ဖးဘၢကိးတၢ်တဲ တၢ်လၢပကဲထီၣ်ပှၤကညီပှၤဟီၣ်ခိၣ်ဖိအံၤ ဆၣ်ဖိကီၢ်ဖိသ့ၣ်မ့ၢ်ဂ့ၤ, ပှၤကူပှၤကညီသ့ၣ်မ့ၢ်ဂ့ၤ, နၣ်ရံၣ်ဆၢကတီၢ်မ့ၢ်တုၤန့ၣ် ပှၤကဘၣ်သ့ကိးဂၤဒဲး, ပှၤကဘၣ်သ့ကိးဒုဒဲးလီၤ. ပှၤတအိၣ်မူလီၤထူလီၤယိာ်နီတဂၤဘၣ်. အဃိန့ၣ်ဒီး ဘၣ်မနုၤဃိလဲၣ်ဒ်သိးပှၤအံၤန့ၣ် ပမ့ၢ်သံနာ်က့သ့ၣ် ပပာ်လၢတစိၤဒံးဘၣ်. ဘၣ်မနုၤဖဲပအိၣ်မူဒံးခါန့ၣ် ပမၤဘၣ်ဒံးတၢ်ဂ့ၤတၢ်ဝါဒံး, တၢ်ဂ့ၤတၢ်ဝါန့ၣ် ကက့ၤပျးဘၣ်ဒံးပခံဒံး တစဲးဖိတမှဲးဖိ, လၢနသုသ့ၣ်တဖၣ်န့ၣ်မး ထွံၣ်ဘျီမဲာ်, ဟ့ၣ် ဘီသိၣ်သ့ၣ်, လၢနသုသ့ၣ်တဖၣ်မးတၢ်တဲအီၤ နသုသ့ၣ်န့ၣ်သု မ့ၢ်သုကျၢၢ်ဒီးသုမၤတၢ်ဂ့ၤတၢ်ဝါယၤ, ယဆိကမိၣ်ဒီးသုသ့ၣ်တရၢန့ၣ်ဒ် လၢသုအိၣ်ဖျဲၣ်လီၤသီသီခါန့ၣ် သုမၤကနဲၣ်တၢ်ဒဲးတိၢ်တၢ်ဒဲးဘး, တၢ်လၢတၢ်ဒဲးတိၢ်တၢ်ဒဲးဘးန့ၣ် အဘူးအလဲန့ၣ် အၢထဲလဲၣ်သုတသ့ၣ်ညါအီၤဧါ. တမံၤမံၤတမံၤမံၤန့ၣ် သုမ့ၢ်တအဲၣ်ဒိးလၢတၢ်ဒဲးတိၢ်တၢ်ဒဲးဘးဂဲၤန့ၣ် သုလၢလရာ်ပူၤဘၣ်န့ၣ် တချုးလၢတၢ်ခဲလၢာ်စၢၤခံဒံးဘၣ်န့ၣ် နသုသ့ၣ်တရၢန့ၣ် မၤက့ၤလၢတၢ်ဂ့ၤတၢ်ဝါန့ၣ် နၢ်ဟူဧါ. ကွၢ်တဘျီန့ၣ် ဖုသးပှၢ်ကနၣ်ယၤနပှ့ၤတၢ်နၤ, အ့ဟ့, လီၤတိၢ်သ့တၢ်လဲၣ်မဲာ်တၢ်လဲၤအၢသံ, နကဘၣ်ဟဲသိၣ်ဟဲသီမဲာ်ယၤတဘၢဘၢန့ၣ်ဟါ, နဆိကမိၣ်ယၤလၢမတၤတဂၤလီၤ. ယၤယသးပှၢ်တမီၢ်အံၤလံနီၤ, တၢ်ဂ့ၤတဂ့ၤ တၢ်ကြၢးတကြၢး တၢ်ဘၣ်တဘၣ်န့ၣ် ယဆၢထၢၣ်သ့လီၤ. အဃိန့ၣ် ကျဲတဘိလၢယဃုထၢန့ၣ် ယကစၢ်သးဒီးယကစၢ်လၢယဃုထၢန့ၣ် အၢဂ့ၤအဂ့ၤဂ့ၤန့ၣ် နတဘၣ်လိၣ်ဟဲသိၣ်ဟဲသီယၤနီတစဲးတဂ့ၤ နၢ်ဟူဧါ. နတသ့ၣ်ညါဘၣ်တနၢ်ပၢၢ်ဘၣ် ယကတဲပျးနၤ, တၢ်လၢပကဲထီၣ်ပခိၣ် ပကဲထီၣ်တၢ်ခိၣ်တၢ်နၢ်အံၤန့ၣ် နကမၤဝဲဒၣ်တၢ်ဖံးတၢ်မၤလၢအဒိၣ်တခါန့ၣ် နသးတဘၣ်လိၣ်ဒ့ဒီဘၣ် နၢ်ဟူဧါ. ဒၣ်ဝဲ နသုဆိကမိၣ်လၢနသုအိၣ်ဒီးသုတၢ်ဒီသဒၢတၢ်အူတၢ်ပီန့ၣ် ကဟုကယာ်သုကန့ၢ်ညါ, ဒၣ်ဝဲတဘျီညါဒ်ယကမၤသပှၢ်ကတၢၢ်န့ၣ်သုလီၤ. ကကကက ဝါ တဘျီန့ၣ် အဝဲဒၢးဘံၣ်ဒီးစုလံ, ဒၢးဘံၣ်ဒီးစုန့ၣ် ရိတၢ်အူတၢ်ပီလံ, နံၤနူၤ နံၤနူၤနံၤနူၤ အူဖှၣ်, ဝါလၢအဝဲအူဖှၣ်န့ၣ် တကၠိဖိန့ၣ် ကၠီတမဲာ်သံ, မ့ၢ်နသုသ့ဒီးသုကဘၣ်ဘျးတဝဲ ဖးဘၢကိးကွၢ်ဃီတၢ်ယၤဟီ, ယတၢ်တကဲသးန့ၣ် နမံၤဟဲလဲၣ် တၢ်တဲအီၤထွံၣ်, အ့ တၢ်တဲအီၤဘီသိၣ်, ဘၣ်မၤသးဒီးအဝဲတၢ်ခိၣ်ယီၢ်နၤဧၢ, တၢ်တဲနတဘၣ်လိၣ်ကိးယၤလၢထွံၣ်ရ့နီၤ, နတဘၣ်လိၣ်ဆဲးယီၢ်နတၢ်ခိၣ်ရ့, ဆဲးယီၢ်တၢ်ခိၣ်ဝဲလဲၣ်တဝဲဒၣ် ကကိးတၢ်လၢဘီသိၣ်ဒီးတၢ်ခိၣ်ယီၢ်လၢထွံၣ်အီၤတဝဲ, အၢ sorry sorry တဝဲ, မ့ၢ်ဘၣ်ဖျီ နပျးလီၤနကွဲးဖးဒိၣ်, တၢ်တကဲသးနီတမံၤလီၤ. ခိးကွၢ်တဝဲဒၣ် နထံၣ်ဘၣ်နပာ်တၢ်ဟီ, တကၠိဖိန့ၣ် ဒ်သိးလူတၢ်လူလၢန့ၣ်နကပၤန့ၣ် နလၢပှၢ်လၢန့ၣ်နကပၤန့ၣ် ဒ်သိးတၢ်သီၣ်ညါကျိကျိကျါကျါန့ၣ် ဒ်သိးတၢ်သီၣ်တထြၢ တၢ်သီၣ်တထြၢလၢ တၢ်ဒီခိၣ်လၢန့ၣ်တကုာ်နၤ, ဝ့ၢ် တဘျီန့ၣ်ဘျီဒ်န့ၣ် ဖါတံၢ်မိၤဆိဒီးပှၤဂုၤပှၤဂၤသ့ၣ်တဖၣ်န့ၣ် မၤတဘၣ်ဟ့ၣ်, ဒီးမတၤဒုးသီၣ်တခါလီၤနၤန့ၣ် ဟဲသီၣ်လၢတၢ်လူဒီခိၣ်လၢန့ၣ်တကုာ်ဒီး တၢ်သီၣ်ညါကျိကျိကျါကျါကျိကျိကျါဘၣ်မနုၤလဲၣ်, မတၤဒုးကဲသးတခါလီၤ. ပှၤမ့မ့ၢ်လၢဘၣ်တဲမၤဖး တီသူန့ၣ် ကနၣ်ဃီဃဲဃဲ အါ တၢ်ဝဲဒ်ယသ့ၣ်ညါတဝဲဒၣ်, နသ့ၣ်ညါန့ၣ်ကဲမနုၤလီၤတဝဲ, ပှၤတၢ်တခါန့ၣ် ဒ်သိးထံဒိၣ်လီၤထံလၢတၢ်လူဒီခိၣ်ထံပှၢ်သ့ၣ်တဖၣ်န့ၣ် ဟဲလီၤဝဲဒၣ်န့ၣ်သ့ၣ်ကါဝါကါတဝဲဒၣ်, ဘၣ်မနုၤဃိလဲၣ် တၢ်ကလုၢ်သီၣ်ခါဒီး ယသ့ၣ်ညါတဘျီဃီလီၤ လၢညါယညါဘီၣ်ခါဒံးခါန့ၣ် ယမိၢ်ယပၢ်သံန့ၣ် လၢထံဒိၣ်လီၤကဲအဃိလီၤ. အဃိန့ၣ် ယသ့ၣ်ညါကစီဒီလီၤ တၢ်တဲအီၤ, ဟါ, ထံဒိၣ်လီၤဖိဒိၣ်, ထံဒိၣ်လီၤ, ကွၢ်တဘျီန့ၣ် ဘီသိၣ်ဒုးအနံၤလီၤ မၤသးယလီၤ, သုမဲာ်သၣ်လီၤဝါဝးဒဲးလံဧါ, ကကွၢ်ယၤဒ် မ့ၢ်နသုသ့ၣ်တရၢအံၤ မ့ၢ်အိၣ်ဒီးတၢ်ဒီသဒၢနာ်က့ ကမၤစၢၤနသုညီထဲထဲလဲၣ်ဧါ. ဝဲနၤတကၠိဖိန့ၣ် မ့ၢ်ဘၣ်ဃးလၢပှၤနီၣ်လ့ၣ်ဖိ ပှၤမၤတၢ်ဖိသ့ၣ်တဖၣ်န့ၣ် တဲဖါတံၢ်မိၤဆိန့ၣ် မၤကလဲၣ် တၢ်တဲအီၤဖါတံၢ်ဧၢ နကွၢ်ကၠိဒီလူ အယံၤန့ၣ်နကွၢ်ဒ် အံၤဒ်ထံဒိၣ်လီၤလံ တၢ်အံၤကစံၣ်ဒီးစံၣ်ဒီးတသ့လၢၤဘၣ်လဲၣ်. မ့ၢ်စံၣ်ထီၣ်ကဒီးလၢတၢ်ချၢဒီး ဘီသိၣ်န့ၣ် ခိးအ့ၣ်ကဒီးတၢ်ဒီး မၤကဒီးကလဲၣ် တဲဝဲဒၣ်. တဘျီတဘျီန့ၣ်န့ၣ် မ့ၢ်ဘၣ်ဃးလၢပကတဲမး ဖးတီၢ်သူန့ၣ် မဲာ်သၣ်လီၤ မ့ၢ်တၢ်တဲအီၤပုၢ်ဖိဝဲၢ်ဖိသ့ၣ်ဧၢ, ပာ်နသုသးမ့ၢ်ခုၣ် ဒ်လဲၣ်ဒ်လဲၣ်ဂ့ၤန့ၣ် မ့မ့ၢ်လၢယနီၢ်ကစၢ်တဂၤဒ်န့ၣ် ယနာ်အီၤလၢတၢ်ဆၢကတီၢ်မ့ၢ်တုၤလၢပမ့ၢ်ဘၣ်သံဒီး ပအိၣ်ကျဲဒ်လဲၣ်ဒ်လဲၣ်န့ၣ် ပကဘၣ်သံလီၤ. တၢ်မၤနၣ်ရံၣ်ဆၢကတီၢ်မ့ၢ်တတုၤဘၣ် ပမုၢ်နံၤမုၢ်သီမ့ၢ်တထီၣ်ဘးဒံးဘၣ်န့ၣ် ပအိၣ်လၢတၢ်အၢတၢ်သီအကျါထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ် တမ့ၢ်လၢပကသံဘၣ် တၢ်တဲအီၤ. အဃိန့ၣ်ဒီး သုမ့ၢ်တအဲၣ်ဒိးထံၣ်ဘၣ် သုမ့ၢ်တအဲၣ်ဒိးထံၣ်လၢသုသံဒ်လဲၣ်ဒ်လဲၣ်ဂ့ၤန့ၣ် သုကွၢ်မ့ၢ်တဘူၣ်န့ၣ် ဘံၣ်နသုမဲာ် တၢ်တဲအီၤ. ဝဲတဘျီသ့ၣ်န့ၣ် ပှၤသ့ၣ်ရဲၣ်မၤက့ၤတဘၣ်လီၤ ပှၤမ့ၢ်ဘၣ်ဃးလၢ ဖးဘိးကီးန့ၣ် ကွၢ်ကၠိထီၣ်လၢ အယံၤန့ၣ် ထံဟဲလီၤလံ ဟဲလီၤဘိးထီၣ် ဘိးထီၣ်ဘှ့ၣ်သီၣ်ညီကျူကျူကျါကျါကျူကျါန့ၣ် တတီၢ်ဖိန့ၣ်ပှၤ ဖးဘိးကီးန့ၣ် တၢ်တဲဝဲဘူးလီၤတၢ်လၢ အထၢၣ်ပူၤန့ၣ် ထုးထီၣ်ဝဲသရၣ်ကၠီၤထ့အခ့ယုၢ်ဖးသိတဒုန့ၣ်လီၤ. ဘူးဒီးထုးထီၣ်လီၤဒ်န့ၣ် တၢ်တဲမ့ၢ်ဘၣ်ရိးတၢ်အူတၢ်ပီန့ၣ် ရိးတဘၣ်ဘၣ်. တဘျီန့ၣ် အဝဲယီၤစီၤသးဒီးရိးတၢ်အူတၢ်ပီယံလီၤ. ကသုသုကပၤဖးနၤ အဝဲတဲထီၣ်ကဖီလီၤဖိနၤ ကဲ တၢ်တီခ့ယုၢ်ဖးသိဧၢ, အအံၤဒုးယလီၤဘၣ်လၢတၢ်ကီတၢ်ခဲ တမံၤမံၤတမံၤမံၤဒီးကဟုကယာ်ဘၣ်ပှၤတထံၣ် နတကၠီဖိနၤ အဝဲကဝံၤလီၤတၢ်ဖဲတမဲာ်ညါနၤ လၢကွံာ်လီၤတၢ်မဲာ်ညါန့ၣ် တကၠီဖိန့ၣ် အသီထီၣ်လၢခ့ယုၢ်ဖးဒိၣ်တဒုနၤ ပှၤတၢ်တဲတၢ်ဒိၣ်ထီၣ်န့ၣ် နဲၣ်သိးဝဲကသ့ၣ်ဒီဒီဒုနၤဧၢ တပြံဘၣ် အတၢ်ကအုကညီၤညါသီလီၤကလၢဖဲပၢ်ပူၤနၤဧၢ, ဝ့ၢ် တဘျီဒီးဘီသိၣ်ဝံနၤသ့ၣ်တဖၣ်န့ၣ် ဖုမၤဆၢဖုနၤ တဘျီဘျီဒီး မ့ၢ်ဘၣ်ဃးလၢဖုသးပှၢ်န့ၣ် ဂုာ်မၤလီၢ်ခံရီၤ အ့ဟ့ၣ် တဲဝဲဒၣ်တၢ်လၢအသံလီၤတိၤသံဖိ ဝ့ၢ်နအိၣ်ဒီး တၢ်ဖိတၢ်လံၤတၢ်အူတၢ်ပီယမုၢ်ဧါ, နတၢ်ဒ်မ့ၢ်န့ၣ် နအဲၣ်ဒိးတဲန့ၢ်နစ့ကွီၤတကွီၤအံၤ ကဲနကဝီၤလီၤဃာ်လၢ် ပၢ်ဘိးကီးကွၢ်ထီၣ်မး တမ့ၢ်ယကဝီၤလီၤဃာ် မ့ၢ်နပၢ်ဟဲကဝီၤလီၤဃာ်န့ၢ်ယၤန့ၣ်ဟါ, ပၢ်ဘိးကီးတဲဆဲးတၢ်ချၢဒ်နၤ အ့ၣ်ဒီးတၢ်တီလီၤတိၤသံဖိတၢ်လၢအသံ နမဲာ်သၣ်လဲၣ်မးတဘၣ်ဘိန့ၣ် နတဲဆဲးတၢ်ချၢဒီးဟါ နကသံလီၤန့ၣ် သ့ဂ့ၤမုၢ်ဂ့ၤဒီး ခိးကွၢ်ကၠိဝဲကၠိသ့, ပှၤနာ်က့သ့ၣ် တမ့ၢ်လၢပတဲဂ့ၤက့ဘၣ်, နတိၢ်လီၤယၤတၢ်တဟါညါအံၤဒီး နဆိကမိၣ်လၢကညါဘီၣ်ဒီး နဆိကမိၣ်ဆံးယၤန့ၣ် နတၢ်ဘူၣ် နတၢ်ဟဲဝံအၢလံ, နမ့ၢ်ကွၢ်ဆၢၣ်မဲာ်လၢယပၢၢ်တုၤလၢမုၢ်တချုးမုၢ်ဝါထီၣ်ဝဲဒီး ယနာ်လၢနကဘၣ်သံထီၣ်တၢ်ဟီနၤဟါ, ပှၤဖးဘိးကီးန့ၣ်ဆီပျံၤနၤဧၢ, ဝဲလီၤန့ၣ် ဖုသးပှၢ်န့ၣ် အဝဲသးဒ့ဒီကယီကယီနၤဧၢ ခိးခိးကွၢ်ဒ်တဝဲ, ပှၤကလုၢ်တနီၤကယီကယီနၤဧၢ, တကၠီဖိလီၤဒီး မ့ၢ်ဘၣ်ဃးလၢ ဖါတံၢ်မိၤဆိန့ၣ် ကွၢ်ကွၢ်ဖးဘိးကီးမဲာ်သၣ်န့ၣ် ဒီးတၢ်တဲအီၤဖဲလဲၣ်ဖိဒိၣ်, နတၢ်န့ၣ်မူၤလံဝဲဒ်ဒဲး နကိၣ်နပံဘၣ်ဟါ, ထံဟဲလီၤလၢတၢ်ဒီခိၣ်ဒီးထံဒိၣ်လီၤဒီး နမၤလၢနခ့ယုၢ်ဖးသိတဒု နတၢ်ဘၣ်ကကဲထီၣ်အါဒ်ဒဲး, တၢ်တဲအီၤဖါတံၢ်, ကဲထီၣ်ကဲထီၣ်တယၤတဘၣ်ဘၣ်တဝဲဒၣ်, အဃိန့ၣ် ဘၣ်ဆဲးဒူဆိဝဲစၢၤသး, ဘၣ်မနုၤဃိလဲၣ် ကျဲလၢအဂုၤအဂၤတအိၣ်နီတဘိလၢၤဒီး အိၣ်ဒီးခ့ယုၢ်ဖးသိတဒုလီၤ, မၤစၢၤဝဲမ့ၢ်သ့မး မၤစၢၤမ့ၢ်ဝဲ ပသံဒ်သိးဝံၤအမး ဘၣ်နီတမံၤဝဲလဲၣ်, က့ၤဘၣ်ဒ်သိးသိးဒီး သံဒီးတမ့ၢ်သံတဂၤဖါတံၢ်, က့ၤဒီဖှဲးဆဲးမုာ်တံၢ်တဝဲ ဖါတံၢ်န့ၣ်မၤတဘၣ်န့ၣ် ပှၤမ့မ့ၢ်လၢပှၤဂုၤပှၤဂၤဒီးဘံၣ်လီၤမဲာ်သၣ်လံ, မ့ၢ်ဖးဘိးကီးဒီးနာ်အိၣ်ဝဲသပှၢ်ကတၢၢ်လီၤ, တၢ်ဂ့ၤလၢအကၠီတဟ့ၣ်လီၤတခါဒ်တၢ်မၤစၢၤကသ့သပှၢ်ကတၢၢ်လီၤနၤ, ဝဲတဘီသိၣ်ဝံသးန့ၣ်န့ၣ် အိၣ်လၢတၢ်ချၢန့ၣ်န့ၣ် မိၢ်လံ, မိၢ်လံ မိၢ်လံ သရၣ်ကၠီထ့န့ၣ် မ့ၢ်ဘၣ်ဃးလၢဖးဘိးကီးန့ၣ် ပှၤဝဲသ့ၣ်သ့ၣ်မဲာ်န့ၣ် ဆဲးဒူလိာ်သးနၤ နဆိကမိၣ်ဝဲ နထံသ့ၣ်တဖၣ်ဒီးမၤယၤကန့ၢ်န့ၣ်ဧါ, တညီဘၣ်, တညီဘၣ် ယကတဲဘၣ်နသု, ခိးကွၢ်နီၤ နထံသ့ၣ်တဖၣ်အံၤ မၤယၤမ့ၢ်န့ၢ်န့ၣ် နသူအီၣ်ယၤတခီတဝဲဒၣ်, ဘၣ်မနုၤဖးဘိးကီးန့ၣ် ဆိကမိၣ်သးဝဲဒ်လဲၣ်ဒ်လဲၣ် တမ့ၢ်လၢစံၣ်ကပူၤလီၤဒီး စံၣ်မ့ၢ်တပူၤတၢ်ကလဲၤကသံလီၤဒီး အဝဲဘၣ်ဆဲးဒူဆိဘၣ်စၢၤသးသ့ ဝဲ, တကၠိဖိန့ၣ်ထံလီၤဘူးထီၣ် ဘူးထီၣ်ဒိလီၤညါဖြါ, ပှၤဖးဘိးကီးန့ၣ်ဘံၣ်လီၤမဲာ်သၣ်တစဲးဖိနၤဧၢ, လၢနထံန့ၣ် တၢ်တဲဝဲဒၣ်ထံသ့ၣ်တဖၣ်န့ၣ် ဟဲလီၤတုၤဝဲစ့ကွီၤခီၣ်ထံးန့ၣ် အတၢ်ပတုာ်ညါဖရူ တၢ်သီၣ်ညါခရ့ တကၠိဖိန့ၣ် တၢ်တဲဝဲဒၣ်ပှၤဖးဘိးကီးဒီးပှၤဂုၤပှၤဂၤသ့ၣ်ကၠီထီၣ်မဲာ်သၣ်နၤဧၢ, ဝ့ၢ် တၢ်ဝဲတၢ်လီၤကမၢကမၣ်နၤဧၢ, ဟံးသ့ၣ်တဖၣ်န့ၣ် အတၢ်တလဲၤတက့ၤမး အတၢ်အီၣ်မၤညါဂၢၢ်တ့ၢ် တၢ်တဲဝဲဒၣ်တလီၤလီၤယဲၢ်ဘၣ်နၤ, ပှၤတကၠိဖိန့ၣ် မ့မ့ၢ်လၢခ့ယုၢ်ဖးသိဒုန့ၣ် ကညီၤထီၣ်လၢကီၢ်ယုၢ်ပူၤန့ၣ် ကြၢးန့ၣ်, ယီၢ်လီၤဝဲလၢခီၣ်မဲာ်ညါတကပၤန့ၣ်လၢ ထီၣ်လီၤဖဲစ့ကွီၤချၢအိၣ်လီၤထံဖဲန့ၣ်ကဲန့ၣ် ထီၣ်လီၤဝဲထဲ တကၠိဖိန့ၣ် တၢ်တဲဝဲထံသ့ၣ်တဖၣ်န့ၣ် အတၢ်လီၤမၢ်ညါလၢာ်ကၠီကွၢ် ဒီးလၢထံလီၤကျဲတၢ်လီၢ်တတီၤန့ၣ် လီၤဃာ်ဒ်သိးဒီးတၢ်တကဲသးတၢ်နီတမံၤဘၣ်နၤဧၢ, ဝ့ၢ် တဘျီန့ၣ် ဖါတံၢ်မိၤဆိန့ၣ် ကၠီထံမၤသးယဲၢ်နၤ, အ့ၣ် တဲဝဲဒၣ် ဝ့ၢ် ဒီးထံသ့ၣ်တဖၣ်လၢာ်ပျီ မ့ၢ်န့ၣ်ဒီး ယတၢ်ဆိကမိၣ်မ့ၢ်တကမၣ်ဘၣ်ဒီး ထံသ့ၣ်တဖၣ်တမ့ၢ်လၢထံနီၢ်ကီၢ်ဘၣ်, တၢ်ဘၣ်ကမၤကဒါပမဲာ်သၣ်တၢ်ဟီ တဲဝဲဒၣ်. ဝ့ၢ် တဘျီန့ၣ် ဖးဘိးကီးန့ၣ် ပှၤ နံၤလီၤမူလံ မူလံ မၤသးယဲၢ်လီၤ, နထံမ့ၢ်ဧါန့ၣ် နထံ, ဖီလီၤ, မၤယၤခံပူၤဆူၣ်တဘိမ့ၢ်တလီၤထဲးမးနၤအံၤဟါ, နတၢ်သ့တဘၣ်အိၣ်ညါပှဲၤပှဲၤအံၤလၢ်, မ့ၢ်အိၣ်ဒံးန့ၣ် ပျးဒံးထံ, တၢ်မ့ၢ်ယကဟ့ၣ်နသုဆိဘၣ်စၢၤတၢ်ခွဲးတၢ်ယာ်နီၤ, အံၤသုမ့ၢ်ဘၣ်တအဲၣ်ဒိးသံဘၣ်န့ၣ်, သုက့ၤဆိဘၣ်စၢၤခါခါဝံၤလီၤ. တၢ်မ့ၢ်ဒ်သုမ့ၢ်အဲၣ်ဒိးသံန့ၣ် ခိးကွၢ်တုၤလၢမုၢ်ဝါထီၣ် ယကပျးလၢစက့တမံၤဝံၤတမံၤ နခိးကွၢ်ဒံး. အိ တဘျီန့ၣ် အဝဲသ့ၣ်တဖၣ်န့ၣ် တဲသကိးလိာ်သးတၢ်နံၤနူၤ နံၤနူၤ နံၤနူၤနၤဧၢ, ပုၢ်သးပှၢ်န့ၣ်ကွၢ်လီၤ, တလီၤနၤနီတကဲးဘၣ်ဒၣ်အံၤဧါ, ဒီးဖးဘိကိးတဲအီၤ နတလီၤနၤမ့ၢ်လၢကျဲဒ်လီၤ, ယပျးလီၤစက့တမီၢ်လၢနတနၤဒံးအီၤဧါ, ဟဲလီၤလၢစ့ၢ်ကီးဖိတဝဲ တဘျီဘျီဒီး မ့ၢ်ဘၣ်ဃးလၢ ပုၢ်သးပှၢ်န့ၣ် လၢနၤဟီတဝဲဒၣ် နဟဲထီၣ်ဆံချၢအံၤ, ဟဲထီၣ်ဆံချၢဝဲလဲၣ် တၢ်လီၢ်လဲၣ်တဝဲ ဟဲလၢတၢ်ကိးပူၤအံၤတဝဲ တခီတဂၤမ့ၢ်ဘူၣ်န့ၣ်, စ့ကွၢ်ပဲာ်ပဲာ် စ့ချၢပဲာ်ပဲာ် စ့ကွၢ်ပဲာ်ပဲာ် စ့ချၢပဲာ်ပဲာ်ဒ်, ဖးဘိကိးတဝဲ တဲညံနၤနၤပှဲၤန့ၣ်ဘျဲလံ, နဘၣ်သး မ့ၢ်ဘၣ်သးဟဲမၤန့ၣ် ဟဲမၤယၤ ယကအိၣ်ဃီဒီးဖဲစ့ကွၢ်ပူၤလီၤ, တၢ်ဘှံးတၢ်တီၤဒီး ယဘၣ်မံၤဘၣ်ဂဲၤအံၤ ခီတုၤလၢယမံမ့ၢ်ဘျဲဝဲနီၤ ခီတုၤမ့ၢ်မ့ၢ်ဝါထီၣ်မးတဲဝဲ အိၣ်ဒီးဘီၣ်သိၣ်ဝံၤနၢ် ပုၢ်သးပှၢ်န့ၣ် ဝးလီၤခိၣ်ဝးလီၤနၢ်လံနီၤ, အဝဲတဲထီၣ်တၢ်လၢအၢသံတၢ်ဘှံးမဲာ်လီၤတိာ်သံဝဲဒုးဖဲလဲၣ်, ယတဆိကမိၣ်နီတစဲးဘၣ်လၢအိၣ်ဒီးတၢ်အူတၢ်ပီ အိၣ်ဒီးတၢ်သ့တၢ်ဘၣ်တၢ်ဂ့ၤတၢ်ဝါတမီၢ်အံၤ, အစ့ကွၢ်တခါအံၤကဝီၤလီၤဝဲဒၣ်ပၢၢ်တုၤလၢ ယမၤကဒါဝဲသ့ၣ်သ့ၣ်မဲာ်မးသ့ၣ်တစံၣ်ဒီးမးနၤဧၢ, ပလဲၤဝဲနုာ်နီၢ်သ့ၣ်လဲၤဝဲနုာ်တန့ၢ်ဘၣ်, တကးဒံးဘၣ်ဒီး ဝ့ၢ် အတၢ်အိၣ်ဒီးအခ့ယုၢ်ဖးသူမ့ၢ်ဘၣ်ဃးလၢတၢ်အူတၢ်ပီဒီးဒုးဒီး ယပလၢၢ်ဝဲဒီးတၢ်အိၣ်ကၠိတၢ်ကမီၤဆူၣ်နၤဧၢ, ကဲဖိသလံၤသ့ၣ်, မၤကယလီၤဘၣ်ဒဲး, ဖုဒဲး, ဘၣ်က့ၤလၢကစၢ်ဒူကစၢ်တဝီဆိဘၣ်ယၤဒ်အသိး, ပကခီတုၤလၢခုကုတနံၤဒီး, ခဲဂီၤတုၤလၢမုၢ်ဟါလီၤန့ၣ် ကဲဒၣ်လါပှဲၤ, လါပှဲၤယန့ၣ် ပတၢ်ကၠိတၢ်ကမီၤဆူၣ် ပကဟဲက့ၤဂဲၤထီၣ်တဘျီဒီး, တမံၤမံၤပက့ၤလီၤယၤဒၣ်တဲအီၤ ပှၤဒံဖိဖိလံၤကွၢ်သးမဲာ်သၣ်ကလံၤကျါကလံၤကျါ တၢ်တဲအီၤဒီးမ့ၢ်ဘၣ်ဖု, ဒီးပမ့ၢ်က့ၤဘၣ်ဖုဒီး, တၢ်လဲၤမဲာ်ဖဲနကိးတၢ်လဲၤမဲာ်တၢ်လဲၤအၢသံဂီၤအံၤ, မ့ၢ်စံၣ်ထီၣ်ပူၤမး မုၢ်မ့ၢ်ဝါထီၣ်မ့ၢ်ထွဲက့ၤတၢ်ချၢမးမၤယလီၤ, မ့ၢ်က့ၤဒၣ်နကမၤယလဲၣ် နအီၣ်ဘၣ်စူၤအီၣ်ဘၣ်ဆၣ်လီၤဘၣ် တၢ်ဂ့ၢ်တၢ်ကျိၤန့ၣ် တဘၣ်လိၣ်သူၣ်ကိၢ်သးဂီၤရံးတၢ်တဲအီၤဖိသလံၤသ့ၣ်, ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်, တၢ်လဲၤမဲာ်တၢ်လဲၤအၢသံဒီးန့ၣ် တမ့ၢ်လၢအဝဲထွဲထီၣ်ဖဲပှၢ်တဘ့ၣ်အကိာ်ပူၤတန့ၢ်ဘၣ်. ဒီး အပှၤလၢဃၣ်ဃၢၤတဂၤတၢ်တဲအီၤဖု, အထွဲထီၣ်မ့ၢ်န့ၢ်နကမၤယလီၤ, ထွဲထီၣ်မ့ၢ်န့ၢ်နကသ့ၣ် ယဆိကမိၣ်လၢတထွဲထီၣ်ဘၣ်, ဘၣ်မနုၤလဲၣ် ပဝဲအံၤန့ၣ် ယကွၢ်လၢပှၤဝဲဒုး အအဲၣ်တမူတကိး, အဃိန့ၣ် ကဲဒၣ်သရၣ်တၢ်အူတၢ်ပီကၠိကမီၤဆူၣ်န့ၣ် ပှၤသ့ၣ်တဖၣ်န့ၣ် တပာ်တီၢ်တမူတကိးလၢလီၢ်ခံဘၣ်. အဃိန့ၣ် ပဖီတ့ၢ်ဝဲဒၣ်သမူသကိးသ့ၣ်တဖၣ်န့ၣ်လီၢ်ခံန့ၣ် ဒီဒူၣ်ညါ, ဒ်လဲၣ်ဒ်လဲၣ်ကဘၣ်ဟဲမၤစၢၤဝဲဒၣ် ကဲ ပက့ၤတခီတဝဲဒၣ်, ဝါ တဘျီဃၣ်သးကက့ၤဒၣ် ဖးဘိကိးတဲဘျီ, နပျံၤအသုက့ၤလံဧါ တၢ်ကွၢ်လံ ယတပျံၤနၤနီတစဲးဘၣ် အိၣ်ဒၣ်ဝဲ, လၢခံဘျီမး ယကဟဲဂဲၤဒၣ်နၤတဝဲ တၢ်တဘျီညါအိၣ်ဒၣ်ဝဲ လၢခံယကဟဲစံးစရီလၢနအိၣ်နၤဝဲ, ဖးဘိကိးတဝဲ ကအိၣ်ခိးနၤဖဲလီၢ်ဒီး ယတစံၣ်ဘၣ်တဝဲ, ယကခိးကွၢ်နၤ နီၢ်ခံနံၤသၢနံၤဒ်ယဲမ့ၢ် နကအိၣ်, နဟဲမၤယၤကန့ၢ်ဒီးယၤတဝဲ, တဘျီတဲက့ၤတၢ်လၢအဝဲသ့ၣ်တဖၣ်န့ၣ်က့ၤ, နက့ၤ ယက့ၤက့ၤလီၤမၢ်ဖဲတပှီၤကျါတၢ်ခဲကျါန့ၣ် တၢ်ခံးကျါန့ၣ် မ့ၢ်တုၤလၢလီၤမၢ်ဒ်န့ၣ် ပှၤဘူးကီးနတၢ်တဲဖဲတဲဒၣ်လၢပှၤညါန့ၣ် ပှၤဆဲးကရၣ်ဒၣ်သးဆီလီၤယၢ်ဒ်န့ၣ် တုၤလၢပှၤက့ၤလဲၤလီၤန့ၣ် ကၢ်ကျီဘီ ပှၤလၢသးပူၤ တၢ်လၢတၢ်ပာ်ထူလိာ်သး တၢ်ဆဲးဒိသးဒီး မၤစၢၤနၤဖးဒိၣ်ညါမုၢ် ညါဒ်ခီၣ်တီနီၤညါ ထဲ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 နၤ တုၤလၢပှၤက့ၤလီၤန့ၣ် မ့ၢ်ဘၣ်ဃးလၢပှၤနီၣ်လ့ၣ်ဖိပှၤမၤတၢ်ဖိသ့ၣ်န့ၣ် ဝ့ၢ် နီၢ်ဖီသီဝါ ပှၤနီၢ်ဖီသီအဝၤဒီးနၢၤလံ sorry sorry ဝဲတၢ်ကိၢ်ယၢ်တၢ်ကိၢ်ယၢ်ဘူးကီး မ့ၢ်နီၢ်ဖီသီဝၤဘၣ်တဝဲဒၣ် ဖးဘိကိးတၢ်တဲအီၤ တၢ်ကိးန့ၣ်နကိးနီၤ နီၢ်ဖီသီဝၤတၢ်ယၤ နသုကိးနၤလၢခံတဘျီဒီးနီၤ ပှဲၤထီၣ်ခံဘျီ အဝဲနံၤနၤ ဝဲနၤနံၤယၤနံၤနၤ ပှၤတဲဝ့ၢ်ဘူးကီးနၤန့ၣ်ဖျဲးတံၢ်ဒီး ပှၤသရၣ်ကၠီၤထ့တအိၣ်နာ်က့သ့ၣ် နတၢ်ကၠိတၢ်ကမီၤဆ့တံၢ်မုၢ် ပှၤပတြၢၤဖးဘိကိးန့ၣ် ဖးဘိကိးနံၤတပှၤတဲန့ၣ် ပ့ၤမဲတဘၢလၢၤဘၣ်နီၤ ပှၤတဘျီန့ၣ် ပမ့ၢ်တဲဒီးလၢ ဘီသိၣ်ဝံနါဒူအတဝီကဒီးတကပၤန့ၣ် တၢ်တမ့ၢ်ဘၣ်ဃးလၢနီၢ်ဘိၣ် အဝဲဒၣ်နီၢ်ဖီသီဒီးသထ့ဖုပှၢ်ဒီးဖါတံၢ်ဖးထီဒီးဖါဃးဒီးပှၤသ့ၣ်တဖၣ်န့ၣ် ခိးကွၢ်လၢ်ဝဲသရၣ်ကၠီၤထ့ခိၣ်လဲၤလိာ်နီၤ တၢ်တလၢကပိာ်နၢ်ပာ်ထ့န့ၣ် အိၣ်ဒီးပှၤဆ့ၣ်နီၤခိးကျဲဖဲန့ၣ်ခံဂၤယဲနၤ ပှၤအိၣ်ခိးဝဲဒၣ်သ့ၣ်သ့ၣ်န့ၣ် ပှၤတဘျီန့ၣ် အဝဲသ့ၣ်သ့ၣ်ခံဂၤန့ၣ် ဒီသမူသကိးခံဂၤန့ၣ် ဆ့ၣ်နီၤတဲသကိးတၢ်နံၤနူၤ နံၤနူၤနံၤနူၤနၤ တၢ်တဲအီၤတမ့ၢ်ဘၣ်တၢ်တဲအီၤသိး အိၣ်တဝဲအံၤဒုး ဖုသးပှၢ်ဒုးလဲၤလီၤမၢ်တမီၢ်အံၤဒုး ပှၤ ယဆိကမိၣ်ဒုး ဖုသးပှၢ်မ့ၢ်ဟဲက့ၤဒုး ပအီၣ်ဘၣ်ဖုအကးပျံၣ်အသးနၤ တၢ်တဲအီၤဖုအကးပျံၣ်အန့ၣ်ဒုး ပှၤမ့တမ့ၢ်အဒုး ပှၤယတသ့ၣ်ညါလီၤတံၢ်ဘၣ်နၤဧၢ ဘၣ်မနုၤဃိလဲၣ် ဖုန့ၣ် နနၢ်ဟူမ့ၢ်ဧါ ကျိပအိၣ်ထီၣ်သီန့ၣ် ဒီးယနၢ်ဟူမ့ၢ် ကျိပအိၣ်ထီၣ်သီမ့ၢ်န့ၣ် သီၣ်ညါလီၤကလၢာ်လီၤဃာ်လၢပှၢ်သဲၣ်ဖးဒီး ဘၣ်ဆၣ်သနာ်က့န့ၣ် ဒ်လဲၣ်ဒ်လဲၣ်ဂ့ၤန့ၣ် ယနာ်အီၤလၢယဖုသးပှၢ်န့ၣ်ဒုး ဘၣ်မနုၤကျိမုၢ်ဆ့ၣ်မုၢ်ဂီၤဝဲမၤတန့ၢ် ဒ်လဲၣ်ဒ်လဲၣ်ဖီၣ်ဝဲဒၣ်ပှၤသ့ၣ်တဖၣ်န့ၣ် ကဘၣ်န့ၢ်ဒၣ်ဟီ မ့ၢ်ဟဲက့ၤတုၤဒုး ဟဲဖၢကးအီၣ်ဘၣ်ပာ်လံအတၢ်တဲအီၤ ခံဂၤန့ၣ်တဲသကိးတၢ်နံၤနူၤ နံၤနူၤ နီၢ်ဖီသီနီၢ်ဘိၣ်ဒီးအပှၤသ့ၣ်တဖၣ်န့ၣ် နၢ်ဟူဃီန့ၣ်ပှၤ သူၣ်ဘၣ်ဖှီၣ်သးဘၣ်ဖှီၣ် တဘျီမၤတဘၣ်နီတမံၤနၤ တၢ်ဒီသိၣ်ဂ့ၤန့ၣ် တၢ်တဝဲဆ့ၣ်နီၤတဲသကိးတၢ်ဖဲန့ၣ်တဖျၢၣ်ဖိလီၤန့ၣ် ဖုသးပှၢ်န့ၣ်ဟဲက့ၤပၢၢ်ထီၣ်လံ ဖဲလါကပီၤကျါန့ၣ် လါကပီၤလီၤခွံကၠီလါနၤ အိၣ်တဘျီဒုန့ၣ် တၢ်ဒီးဖုသးပှၢ်န့ၣ် ဟဲက့ၤပၢၢ်ထီၣ်န့ၣ် ပှၢ်ဒီးဒံၣ်ဒီးဖိဒီးလံၤဒီဒူၣ်ဒီဖှဲးနၤဧၢ ဟဲက့ၤဘူးထီၣ်ဘူးထီၣ်ဘူးထီၣ်ကတုၤဝဲ အဝဲသ့ၣ်သ့ၣ်ခံဂၤန့ၣ်လီၤန့ၣ် ပှၢ်ခံဂၤန့ၣ်သံကွၢ်န့ၣ် ဟိလီၤဖုတဝဲ ကဲထီၣ်လၢမ့ၢ်ယၤ နဖီၣ်ပှၤညီသ့ၣ်တဖၣ်န့ၣ် လၢာ်လံဧါသၢနၤန့ၣ်ဧါ. ပှၤဖုသးပှၢ်န့ၣ် ဟဲက့ၤန့ၣ် တၢ်သူၣ်အ့န့သးအ့န့ၣ်, အ့ဟ့ တဲဝဲ, ကးက့ၣ်ကးကိၣ်ဒံးတဂ့ၤ, တဘၣ်လိၣ်တဲလၢဖီၣ်ချုးဖီၣ်ချးတဂ့ၤတဲဝဲ, လဲၤမၤဝဲသ့ၣ်သ့ၣ်မးတန့ၢ်ဘၣ်, မၤသံဃာ်လၢသးပှၢ်တချုးဘၣ်တဂၤတၢ်တဲအီၤ, လိၣ်လၢတၢ်လဲၤမဲာ်တဂၤန့ၣ်လီၤ, တၢ်လဲၤမဲာ်တၢ်လဲၤအၢသံတဂၤန့ၣ်အဃိန့ၣ်လီၤ. မ့တမ့ၢ်လၢတၢ်တဂၤန့ၣ်ဃိဘၣ်ဒီး ပမၤန့ၢ်ဝဲညါပအီၣ်ဒုးအီၣ်ကျီၤလၢာ်လံ, ပှၤတဂၤန့ၣ်မၤတ့တၢ်တၢ် ပှၤတၢ်တိၢ်တၢ်ကၠိတၢ်ကမီၤဒုးဖးဆူၣ်နၤ အဝဲယၢၤတၢ်တၢ်လဲၤမဲာ်ဒီးတၢ်လဲၤအၢသံဘျီန့ၣ် မ့မ့ၢ်နီၢ်ဘိၣ်နီၢ်ဖီသီကွၢ်သးမဲာ်သၣ်ဘျါ အဝဲအီၣ်ဘၣ်လံနၤဧၢ. တဘျီဖါတံၢ်မိၤဆိန့ၣ် ကနၣ်ဃီၤတၢ်ဃဲဃဲ အ့ဟ့, တၢ်လဲၤမဲာ်တၢ်လဲၤအၢသံ န့ၣ်ပှၤကိးတၢ်မံၤဖျၢၣ်လီၤဃာ်လၢနၢ်ဟူတဘျီနၤ. ဒီးသ့ၣ်ခိၣ်ဖုပှၢ်တၢ်ထၢအုးဒီးဒီးတဲအီၤဒီပုၢ် ပှၤကိးတၢ်လဲၤမဲာ်တၢ်လဲၤအၢသံအလီၤဃာ်လၢနၢ်ဟူအမံၤဘျီနၤတဲဝဲဒၣ်. တဘျီဖါဃးကွၢ်တၢ်ဝဲသ့ၣ်သ့ၣ်ခံအမဲာ်တၢ်တဲအီၤဖဲလဲၣ်ဖါတံၢ်, ဒီးပှၤမံၤသ့ၣ်တဖၣ်သ့ၣ်ခိၣ် နတနၢ်ဟူဒီးယလဲၣ်, ပှၤကိးတၢ်အိၣ်ဝဲဒၣ်ဖးဘၢၣ်ကီၢ်န့ၣ် ဖးဘၢၣ်ကီၢ်န့ၣ် တနီၤနီၤဒီးတၢ်ဝံတၢ်နါကိးလၢတၢ်လဲၤအၢသံ တနီၤနီၤကိးတၢ်လဲၤမဲာ်အိၣ်ဝဲတၢ်လီၤတိာ်သံန့ၣ် အိၣ်ဝဲဒၣ်တၢ်တဂၤန့ၣ်တၢ်တဲအီၤ. မ့ၢ်ဒီးနၤနီၤ, ဖးဘၢၣ်ကီၢ်ဒီးတဲဝဲဒၣ်. ဒီးသ့ၣ်ခိၣ်ဖုပှၢ်ဒီးတဲထီၣ်ဝဲဒၣ်ဒီးတမ့ၢ်ဘၣ် ဒီးမုၢ်ဒီးဘၣ်ယၤပှၤယၢၤထီၣ်ဝဲဒၣ်ဒီး အိၣ်ဒၣ်ဖးဘၢၣ်ကီၢ်မံၤလၢ် ဘၣ်ဒီးဖးဘၢၣ်ကီၢ်န့ၣ် ဖးဖျဲးညါ, ဒီးလၢသရၣ်ကၠီၤထ့န့ၣ် တၢ်လဲၤဖဲလဲၣ်နၤန့ၣ်ဧါ. တဘျီဒီး မ့ၢ်ဘၣ်ဃးလၢဖါတံၢ်ဖးထီဒီး သရၣ်ကၠီၤထ့ဒီး ပှၤတယၢၤထီၣ်မံၤ ပှၤယၢၤထီၣ်ဖဲဖးဘၢၣ်ကီၢ်တၢ်လဲၤအၢသံဒီးမံၤလီၤဒီး သရၣ်ကၠီၤထ့အလဲၤဖဲလဲၣ်နၤ. ဝဲနီတဘျီဒီး မ့ၢ်ဘၣ်ဃးလၢဖါဃးန့ၣ်နၢ်ဟူန့ၣ် ဖါဃးတဲဒၣ် တၢ်ဖိလဲၣ်ဝဲဒၣ် ဘၣ်ဒီးသရၣ်ကၠီၤထ့န့ၣ် တၢ်တဲဒၣ်ဘၣ်မုၢ်ဃုလဲၣ် ခွါမုၣ်နီၢ်ဘိၣ်ဒီး အဝဲဒွဲၣ်ဒၣ်မှဲဒဲးန့ၣ် ဃ့တၢ်မၤစၢၤလၢသရၣ်ကၠီၤထ့အိၣ်, တၢ်မုာ်သရၣ်ကၠီၤထ့ဒီး အဝဲခွဲးသးလၢဖးဘၢၣ်ကီၢ်ဒီး လဲၤမၤစၢၤပှၤဃုဝဲလၢဃၣ်ဃၢၤ လၢကျဲလၢဃၣ်ဃၢၤတဘိဘိအီၤဒီး ဘၣ်ဒီးကန့ၣ်အသးတၢ်တဲအီၤ, တၢ်ဖိလဲၣ်တဟဲတုၤထီၣ်ထီၣ်မး တဘျီန့ၣ် အဝဲသ့ၣ်န့ၣ် ကျဲကျးခိၣ်ကျဲကျဲကျဲ မၤတဘၣ်ဘၣ် နဆိကမိၣ်သးပူၤလၢသရၣ်ကၠီၤထ့ဧၢ, ဟဲမ့ၢ်ချုးမ့ၢ်ဘၣ်ဆၢမ့ၢ်ဘၣ်ကတီၤဝဲဒီး, မ့ၢ်တဘၣ်ဆၢဘၣ်ကတီၤဝဲဒီး ပသံနၤတၢ်တဲအီၤ, ဆိကမိၣ်လၢသးပူၤလီၤ. ပှၤတဘျီလၢန့ၣ် ပတဲမးလၢ ဘီသိၣ်ဝံနၤတဖှဲးန့ၣ် တၢ်တဲလၢအဂၤတဒုန့ၣ် သံကွၢ်ထီၣ်ကဒီးဖုသးပှၢ်လံနၤဧၢ, တမ့ၢ်ဘၣ်ဖု, ဖဲနကိးတၢ်လဲၤမဲာ်တၢ်လဲၤအၢသံအံၤ လီၤတိာ်သံတဒုန့ၣ် အတၢ်ကၠိတၢ်ကမီၤတၢ်အူတၢ်ပီဆူၣ်မးဒီးဘၢဘၢန့ၣ်အီၤ ဖျဲးမးဘၢဘၢန့ၣ်မ့ၢ်ဝဲလဲၣ်နၤတၢ်တဲအီၤ, ဘၣ်ယၤဒီးနအိၣ်ထီၣ်ဖဲဒူပူၤသဝီပူၤဒီး ပပာ်ဂံၢ်ပာ်ဘါနၤ နကၠိကမီၤဆူၣ်လီၤကတၢၢ်ဒီးတၢ်တဲအီၤဖု တၢ်ကၠိကမီၤဆူၣ်ဝဲန့ၣ် တၢ်တဲဝဲရ့ဒိၣ်ဘၣ်, လီၤတိာ်သံတၢ်လဲၤအၢသံတၢ်လဲၤမဲာ်တဂၤအံၤန့ၣ် ပှၤတမ့ၢ်ထဲလၢအိၣ်ဒီးတၢ်သ့တၢ်ဘၣ်တၢ်ကၠိတၢ်ကမီၤဘၣ်, ပှၤခွဲးဝဲအံၤန့ၣ် ပှၤဒူပှၤကိၢ်ဒိတဂၤညါ, ခံမံၤတမံၤအီၤဒ်န့ၣ် ပှၤခိၣ်နူာ်လဲၣ် ပှၤဖျဲၣ်ပှၤဆှါဒီး, ပှၤမၤတပှၢ်တၢၢ်လၢပသ့ၣ်တဖှဲး ပဘၣ်ဟဲက့ၤစံၣ်ခိၣ်ထံးနၢ်ထံးဒီးတၢ်တဲအီၤ တၢ်န့ၣ် အဝဲသ့ၣ်ခွဲးန့ၣ် ကွၢ်သးမ့ၢ်တၢ်န့ၣ်ဖုဧၢ, တၢ်တဟါညါဒီးပအီၣ်ဘၣ်လၢၤဝဲလီၤ. ယမ့ၢ်နမၤယဲန့ၣ်ဒီး, တၢ်လဲၤမဲာ်တဖှဲးန့ၣ် နတဲလၢတၢ်ကူၣ်ဘၣ်ကူၣ်သ့, တၢ်ဖျဲးဒ်အံၤဖျဲးဒ်နုၤ, တၢ်ဝဲဟဲမၤစၢၤဝဲပှၤသ့ၣ်တဖၣ်သၢ, မ့ၢ်ဟဲမၤစၢၤဝဲပှၤသ့ၣ်တဖၣ်ဒီး, တၢ်ယပအီၣ်ဘၣ်ပှၤကူပှၤကညီလၢၤဘၣ် တၢ်တဲအီၤဖု တဘျီန့ၣ် ဖုသးပှၢ်န့ၣ် ကွၢ်ဃီၤမ့ၢ်သးန့ၣ်, တၢ်တဲအီၤဖိသလံၤသ့ၣ်, သုတဘၣ်လိၣ်သူၣ်ဆံးသးဆံးနီတစဲးတဂ့ၤ, ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ယတပျဲလၢတၢ်လဲၤမဲာ်တဂၤန့ၣ် ဟဲမၤစၢၤပှၤသ့ၣ်တဖၣ်နီတဂၤဘၣ်. တၢ်တနၤညါဒ်ယကအီၣ်တုၤအီၣ်ကျီၤက့ၤ ပကအီၣ်ကိးဂၤဒဲးလီၤ. ကခိးကွၢ်ယၤဒ်, တၢ်လဲၤမဲာ်မ့ၢ်သ့ၣ်ညါလၢအပှၤသ့ၣ်တဖၣ်အံၤ ပအီၣ်တၢ်မ့ၢ်လၢာ်ဒ်မ့ၢ်ကမၤထီၣ်ဝဲလဲၣ်. ကဲ, တမံၤမံၤမ့မ့ၢ်နထုးထီၣ်ပှၤသ့ၣ်တဖၣ်န့ၣ်ခဲလၢာ် ဖးဒ့နီၢ်တဂ့ၤ. ပှၤ တဘျီန့ၣ် ဖုသးပှၢ်န့ၣ်ဟ့ၣ်လီၤမ့ၤလံ. ဖုသးပှၢ်န့ၣ်ဟ့ၣ်လီၤမ့ၤန့ၣ် ပှၤပှၤလၢအုၣ်ထီၣ်ကပိာ်ပူၤလံ. ပှၤလၢအုၣ်ထီၣ်ကပိာ်ပူၤလီၤ ပှၤတဝံၣ်ဒီးနီၢ်ဘိၣ်နီၢ်ဖီသီသထ့ဖုပှၢ်ဖါတံၢ်ဖါထီဖါဃးဒီးပှၤနီၣ်လ့ၣ်ဘိဖဲန့ၣ်တဂၤန့ၣ်, ပှၤတုၤလၢပှၤတွံၢ်ထီၣ်လၢာ်န့ၣ် ပှၤလၢကွဲလၢသဝီခၢၣ်သးန့ၣ် ပှၤဘ့တ့ထီၣ်လၢသ့ၣ်ထူၣ်ဖဲန့ၣ်တထူၣ် တထူၣ်တထူၣ်န့ၣ် ပှၤဘ့တ့ယၤစုလၢချၢန့ၣ် ဝါ နမ့ၢ်ပှၤသ့ၣ်ထီၣ်န့ၣ် တၢ်တဲမဲာ်သၣ်လီၤမှဲဒ်သိးလၢ ဖါဃးဒ်ဆံၣ်လီၤလးန့ၢ်မးယလီၤ. ပျံၤတၢ်ပှၢ်တၢၢ်န့ၣ် ကပၢၤမိၢ်ပှၢ်လီၤဒီးစုတနီၤခီၣ်တနီၤနကွၢ်ဒီးဂ့ၤနၤ, မၤတသ့မးနဘၣ်လၢၤဘၣ်နၤ. ဝါ နမ့ၢ်ဘၣ်ဃးလၢ တၢ်တဲအဖုသးပှၢ်န့ၣ် အဝဲသ့ၣ်ဒီးအပှၤသ့ၣ်တဖၣ်န့ၣ် ထိၣ်လီၤကဲက့ၤသးလၢဘီသိၣ်ခိးဒုဒဲး, ဝါ တကၠိပူၤန့ၣ်ကျံသီလံ. ကဲ ဖိသ့ၣ်လံၤသ့ၣ်, တမံၤမံၤတမံၤမံၤယဲအံၤဒ် ပတအီၣ်ဘၣ်ပှၤကူပှၤကညီဝဲဒၣ်ဖးယံာ်လံ. ပကအိၣ်ခိးအီၣ်လၢကိးဂၤဒဲးဒ် ပအိၣ်ခိးအီၣ်တကဲလၢၤဘၣ်နၤဧၢ. အဃိန့ၣ် တၢ်တနၤညါအံၤန့ၣ် ပကအီၣ် buffet, ပကအီၣ်အီၣ်ကိးဂၤဒဲးလီၤ တဲဝဲဒၣ်. ဝါ မ့ၢ်ဘၣ်နီၢ်ဖီသီန့ၣ် ထူပာ်သးမ့ၢ်လၢသးပူၤန့ၣ် တၢ်တဲအီၤသရၣ်ကၠီၤထ့ ဟဲမၤစၢၤဝဲမ့ၢ်ချ့မီၤ, ဟဲမၤစၢၤဝဲမ့ၢ်ချ့မီၤနၤ. ဝါ တၢ်တဲထူကမၣ်သးကမဲာ်ဖဲန့ၣ်ပျၢ်ဖိ, ဝါ ဘီသိၣ်ဝံၤနၤဖုသးပှၢ်နၤန့ၣ် ကဲ ဖိသ့ၣ်ဝံၤသ့ၣ် လဲၤလီၤအီၣ်သ့လံ. တကၠိဖိန့ၣ် အဝဲသ့ၣ်န့ၣ်ဟဲလီၤကဘှၢဘှၢ, ဝါ မဲာ်သၣ်ချံဒုးဂီၤဃူလဲၤလဲၤနၤဧၢ, တနီၤနီၤန့ၣ် ဟဲကညီၤယၤတၢ်န့ၣ် ဟဲဘူးလီၤဟဲဆီၣ်ပျံၤဘၣ်ညါနၤဧၢ, လၢန့ၣ်သ့ၣ်တဖၣ်တၢ်လၢနကိးပျံၤဘၣ်လံဒီး, အံၤဒီးပှၤဆီၣ်ပျံၤဒီးတချၢချၢန့ၣ် ပျံၤတၢ်တကဲ ပျံၤတၢ်တကီလီၤနၤဧၢ, မ့မ့ၢ်ဘၣ်ဃးလၢ ဖါဃးမ့ၢ်အ့ၣ်လီၤလးဆံၣ်လီၤလးသ့ၣ်ညါဘၣ်, ဒီးပှၤနီၣ်လ့ၣ်ဖိတၢ်န့ၣ် ဝံၤတၢ်ဒီးလံ ထီၣ်ညၣ်ကျိၤတဲာ်ဒီးလံနၤဧၢ ဆိကမိၣ်နၤ, လီၤဘူးထီၣ်ဘူးထီၣ်ဘူးကတုၤလၢတၢ်တဲဝဲဒၣ် ပှၤလၢတၢ်ကပၤထံးန့ၣ် ဘီသိၣ်ကလုၢ်သီၣ်ထီၣ်ဒုယ့ၣ် သီၣ်ထီၣ်ဒုန့ၣ် ပှ့ၢ်သီၣ်လီၤကလၢာ်ဖဲပှၢ်ပူၤန့ၣ် တပြံမး, တတီၢ်ဖိန့ၣ် ဟဲညါအိၣ်လီၤဖဲဝဲပူၤန့ၣ် ထီၣ် ခီပၤသီၣ်ဝဲဒၣ်လၢကလုၢ်ဖးဒိၣ်န့ၣ်, ဝ့ၢ်ဘီသိၣ်ဝံၤနၤလၢအဂၤဂၤသ့ၣ်တဖၣ်န့ၣ် ဂုာ်မၤလီၢ်ခံကိးဒုဒဲးနၤဧၢ, ပှၤမ့ၢ်ဘၣ်ဃးလၢနီၢ်ဘိၣ်နီၢ်ဖီသီဒီးအပှၤသ့ၣ်တဖၣ်န့ၣ် ကွၢ်ဃီတဘျီဃီဒီးသ့ၣ်ညါတဘျီဃီန့ၣ် ဘီသိၣ်တဒုဒ်တမ့ၢ်လၢဘီသိၣ်ဂၤဘၣ် တဘျီန့ၣ် အဝဲသ့ၣ်သ့ၣ်န့ၣ် တဲထီၣ်ဝဲဒၣ် ဘီသိၣ်မ့ၣ်အူမး, မ့ၢ်ဘၣ်ဃးလၢနီၢ်ဖီသီတဲဒၣ် အၢ တၢ်ဒုဒီးသရၣ်ကၠီၤထ့ဘီသိၣ်မးတဲဝဲဒၣ်, ပှၤနီၢ်ဘိၣ်ကွၢ်ဃီအၢဒီး သရၣ်ကၠီၤထ့ဘီသိၣ် မ့ၢ်ဒီးသရၣ်ကၠီၤထ့ဒီးအိၣ်ဖဲလဲၣ်, ပှၤမ့ၢ်ဘၣ်ဃးသထ့ဖုပှၢ်ဒီး မ့ၢ်သရၣ်ကၠီၤထ့ဒီးအဘီသိၣ်ဟဲတုၤလံ မ့ၢ်အကစၢ်အိၣ်ဒီးဖဲလဲၣ် မ့ၢ်ဟဲမၤစၢၤချုးခံတချုးခံယၤဖဲလဲၣ်န့ၣ် အဝဲသ့ၣ်သ့ၣ်တဖုန့ၣ် တၢ်တဲဝဲဟးလူၤကွၢ်တၢ်ဖဲတၢ်ခိတၢ်ဃၢၤန့ၣ် ယၢ်ဃီ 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 တထံၣ်ဒံးသရၣ်ကၠီၤထ့မးနၤ, ပှၤတကၠိဖိန့ၣ် တၢ်တဲဝဲဒၣ်ဖုသးပှၢ်န့ၣ် ထိၣ်လီၤကဲထီၣ်ကသးလၢ ပှၤကညီလီၤဒ်န့ၣ်, ကွၢ်ကွၢ် အ့ဟ့ ဘီသိၣ်ပျုၤဘီသိၣ်စၢၤတဒုဒီး ဟဲလီၤတၢ်လီၢ်တၢ်ကျဲဖဲလဲၣ်တီတီလီၤနၤဧါ, ဒိၣ်န့ၢ်ပှၤဖးဒိၣ်ညီမ့ၢ်ဘီသိၣ်တဒု, ဒီးအလိၤန့ၣ်ဂီၤဃူလီၤဆီဒီးမ့ၣ်အူဘၣ် ဘီသိၣ်ကပြၤဝဲနၤဧါ, ဟ့ ဘီသိၣ်, ဖးဘီသိၣ်, နမံၤနသၣ်ကလဲၤတသ့ၣ်ညါဘၣ် ကၠီၤသူကၠီၤဝါ, ယကကိးနၤလၢဘီသိၣ်ယလီၤတဲဝဲဒၣ်, ဒီးနအိၣ်ဟဲကျဲဒီးတၢ်လီၢ်တၢ်ကျဲဖဲလဲၣ်တီလီၤ, နဟဲလီၤမၤစိၤဘၣ်စဲးဝဲလဲၣ်န့ၣ်, ကဲ, ပှၤကိးနမံၤနသၣ်ယလဲၣ် အဝဲတဲဝဲဒၣ်သရၣ်ကၠီၤထ့ဘီသိၣ်ဒ်န့ၣ်, သရၣ်ကၠီၤထ့ဘီသိၣ်ဒ်မ့ၢ်အတဲတသ့ဘၣ်ဟီ, တဘၣ်နီတဲသ့ဘၣ် မ့ၢ်လၢဆိကမိၣ်န့ၣ်, ဝါ, တဘျီန့ၣ် အတၢ်ကညီၤထီၣ်လၢကလုၢ်ဖးဒိၣ် တၢ်အ့ၣ်ထီၣ်မ့ၢ်ကွၢ်ဟ့ဝဲဒၣ်ဝဲသ့ၣ်သ့ၣ်မဲာ်သၣ်န့ၣ် အိၣ်မးမုာ်ယုၢ်, အါန့ၣ် အတၢ်သုဒိၣ်အသးသုဒိၣ်, ပာ်လီၤသးလၢအဒိၣ်အထီ အလိၤဒီးမ့ၣ်အူ, ပှၤတဲလီၤနၤ နတဲတၢ်လၢပှၤကညီယဲမးနၤဧါ, ယတဲလီၤနၤ နမ့ၢ်တတဲလၢယၤဘၣ်ဆိ, တမံၤမံၤတမံၤမံၤဒုး နဘၣ်ကိးဝဲလၢထွံၣ်တဂ့ၤအီၤ, ဟ့ တမံၤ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  နဘၣ်ကိးဝဲလၢဘီသိၣ်အ့ၣ်ဖှိၣ်လိာ်သးတဂ့ၤအီၤ, ဟဲဘီသ့ၣ်လံၤသ့ၣ်, ဘီသိၣ်ကပြၤတဒုအံၤ, ဟဲညါကျဲဖဲလဲၣ်တသ့ၣ်ညါဘၣ်, ဟဲမၤတံာ်တာ်ဝဲခိလီၤလီၤလီၤ, တမံၤမံၤမံၤဒုး ဝဲဖိဝဲဖိ ပကမၤ we are together, ဝါလီၤ, ဝါ we are together ဝါလီၤန့ၣ် တကၠိဖိန့ၣ် ပာ်ဝဲဒၣ်ဘီသိၣ် မ့ၣ်အူဒုန့ၣ် ပှၤဝးဆွါနၤ တကၠိဖိန့ၣ် အဝဲသ့ၣ်န့ၣ် ကဟဲတဖိဃီနၤ လၢတၢ်ကတီၢ်ထဲန့ၣ် တၢ်ကလုၢ်သီၣ်တခါလံ. ကဲ, ပတုာ်မၤက့ၤတၢ်ဒဲးတိၢ်တၢ်ဒဲးဘးန့ၣ်ပှဲၤန့ၣ်ဘၣ်လံ. ပှၤနၤတဘျီန့ၣ် မ့ၢ်ဘၣ်ဃးလၢနီၢ်ဘိၣ်ဒီးနီၢ်ဖီသီအပှၤသ့ၣ်တဖၣ်နၢ်ဟူထီၣ်ဝဲသရၣ်ကၠီၤထ့ကလုၢ်န့ၣ် ပှၤတဘျီန့ၣ် အဝဲသ့ၣ်သ့ၣ်န့ၣ် သူၣ်ခုသးခုနၤ, မ့ၢ်ဘၣ်ဃးလၢ ပှၤဘီသိၣ်ဝံနါလၢဂုၤဂၤသ့ၣ် ပတုာ်မၤလၢကၠီနၤ. တဘျီန့ၣ် တၢ်တဲအဖုသးပှၢ်န့ၣ် အဝဲထိၣ်လီၤကဲသးလၢပှၤကူပှၤကညီလၢကွၢ်ဃီန့ၣ် ဟဲ အ့ဟ့ ပှၤဟဲပၢၢ်ဒီးလၢန့ၣ်တဂၤမတၤတဂၤလဲၣ်ဧါ. တၢ်ဂ့ၢ်တၢ်ကျိၤသ့ၣ်တဖၣ်တဘၣ်ဆဲးဃာ်လၢၤမး နဟဲမၤစိၤလၢသီတဂၤဒီးလံမး. နမ့ၢ်အဲၣ်ဒိးသံမးတဘၢဘၢန့ၣ်ဟီဒ်န့ၣ် ယကအီၣ်ဃုာ်နၤလၢပှၤသ့ၣ်တဖၣ်ခဲလၢာ်လီၤ. ယတပာ်အိၣ်မူနၤနီတစဲးလၢၤဘၣ်. နဟါ အတဘျီန့ၣ် သရၣ်ကၠီၤထ့ကွၢ်န့ၣ် ကဲ တၢ်တဲအီၤဖုဧၢ, လၢညါခီၣ်ထံးခီၣ်ဘိခါန့ၣ် အီၣ်တုၢ်အီၣ်ကလီညါတလီၤဆီ ဒီးနဟးအီၣ်ဆၣ်ဖိကီၢ်ဖိဘၣ်, နမၤတၢ်ဒဲးတိၢ်တၢ်ဒဲးဘးဒ်အါအါဂီၢ်ဂီၢ်လံ, နဝံတန့ၢ် နတီတလၢ နကၠီတလၢ နတွံၢ်တန့ၢ်လၢၤဘၣ် တၢ်တဲအီၤဖုဧၢ. ဘၣ်မနုၤလီၤခါခါန့ၣ် တၢ်ဆၢကတီၢ်လၢနဂီၢ်န့ၣ် အိၣ်ဒံးဒီဒူၣ်ဒီထၢဒံးလၢနကပီၢ်ယၢ်လီၤက့ၤနသး, နမ့ၢ်ပီၢ်ယၢ်လီၤက့ၤနသးဒီး နမ့ၢ်မၤက့ၤတၢ်ဂ့ၤတၢ်ဝါန့ၣ် နတၢ်အၢတၢ်သီသ့ၣ်တဖၣ်န့ၣ် ကလီၤစှၤက့ၤကွ့ၢ်ကွ့ၢ်ဒီး လၢခံဒီးကဘီၣ်ကညီလီၤဘၣ်န့ၣ်နၤ. အအံၤဒီးနမၤတၢ်အၢတၢ်သီကွ့ၢ်ကွ့ၢ်ဒီး တဂ့ၤလၢနဂီၢ်လၢၤဘၣ်. တမံၤမံၤတမံၤမံၤန့ၣ် တချုးလၢတၢ်ခဲလၢာ်စဲးခံတဘၣ်န့ၣ် ပီၢ်ယၢ်လီၤက့ၤနသး တၢ်တဲအီၤ. နကဲထီၣ်ဖိဒံဖိသၣ်အံၤ နကဲမတၤလၢၤဧါ. နဘၣ်ဟဲသိၣ် နဘၣ်ဟဲသိၣ်မ့ၢ်ဧါ တဘၢဘၢန့ၣ် သိၣ်တဂၤဒီးလံဧါ, သိၣ်တဂၤခံဂၤ တတဲအသိၣ်အါထီၣ်ကဒီးတဂၤမ့ၢ်တၢ်အံၤဧါ. နဆိကမိၣ်နသိၣ်ယၤကန့ၢ်န့ၣ်ဧါ. တမံၤမံၤတမံၤမံၤဒီး တၢ်တနၤညါအံၤဒီး နမၤစၢၤလီၤနကစၢ်သးမ့ၢ်န့ၢ်န့ၣ် ပှၤတၢ်ဘျုးတဆံးဘၣ်. ကဲ, ကိးသ့ၣ်လံၤသ့ၣ်, တဘၣ်လိၣ်တဲအါတဲစှၤနီတစှၤတဂ့ၤ, ဒ်သုကဘၣ်လဲၤအီၣ်ဖှိၣ်ဆိက့ၤပှၤတဂၤန့ၣ်တထံၣ်. ပှၤတဘျီန့ၣ် သရၣ်ကၠီၤထ့န့ၣ် ကွၢ်ဒီးမဲာ်သၣ်န့ၣ်ဂံၤဝဲခိၣ်န့ၣ် လၢနတၢ်အၢတၢ်သီအဃိ လၢနတၢ်ဒဲးတိၢ်တၢ်ဒဲးဘးအါအဃိန့ၣ် တၢ်ဂ့ၤတၢ်ဝါဒီးနတထံၣ်လၢၤဘၣ်, ကျဲလၢယနဲၣ်ပၠးဒီးနတထံၣ်လၢၤဘၣ်, တၢ်ကပီၤဒီးနတကနၣ်ဃုာ်လၢၤဘၣ်. တမံၤမံၤတမံၤမံၤန့ၣ် အံၤဒ်ယမ့ၢ်မၤသပှၢ်ကတၢၢ်နၤဒီး နတဘၣ်လိၣ်တဲဒ်ယသူၣ်အၢသးအၢလၢနဖီခိၣ်တဂ့ၤအီၤ တၢ်တဲအီၤ. ပှၤလီၤ, နၤန့ၣ် နကဟဲမၤယၤ နကဲထီၣ်ပှၤကညီမုၢ်ဆ့ၣ်မုၢ်ဂီၤကလီကလးလီၤ, နကဟဲထီဒုၣ်ထီဒါဒ်ယၤ, နကဟဲဂဲၤဒ်ယၤဒ်, ကဲဖိသ့ၣ်လံၤသ့ၣ်, တဲအါတဲစှၤဒီးသုကွၢ်ယိၤကွၢ်ထီမတၤဒုလဲၣ်ဧါ, လဲၤလီၤအ့ၣ်သံက့ၤပှၤတဂၤန့ၣ်ထံၣ်. ပှၤတကၠိဖိန့ၣ် ဘီသိၣ်ဝံနါသ့ၣ်န့ၣ် ကညီထီၣ်ပတၢ်လံ, တကၠိဖိန့ၣ် ဟဲစံၣ်တဖိဃီလံနၤဧၢ. ပှၤနလဲၤစံၣ်တဖိန့ၣ် လၢန့ၣ်သရၣ်ကၠီၤထ့ဒ်ကတဲာ်ကတီၤပာ်သးဝံၤ လဲၤလၢအစုလၢန့ၣ် အိၣ်ဒီးပှၤတၢ်အူတၢ်ပီဝံၤလံ, ဟဲကၠီၤဒီးသ့ၣ်လၣ်ဖဲန့ၣ် ထူထီၣ်ပှၤတထူ လၢဘီသိၣ်သ့ၣ်တဖၣ်န့ၣ် ကဲဟဲစံၣ်တဖိတုၤလၢအိၣ်န့ၣ် သရၣ်ကၠီၤထ့န့ၣ် ကြဲးထီၣ်ဝဲဖဲ အနၢ်တက့ၤထံးဒီး သရၣ်ကၠီၤထ့န့ၣ်လီၤမၢ်နၤ, ပှၤတုၤလၢသရၣ်ကၠီၤထ့လီၤမၢ်န့ၣ် ဘီသိၣ်တဖၣ်န့ၣ် ဟဲစံၣ်တဖိအ့ၣ်လံ, အ့န့ၣ် ပှ့ၤဒီးတီခိၣ်န့ၣ်ခံလံလူၤ ပကတဲမး ဒီးဘီသိၣ်န့ၣ် အဒုးအါကၠီသူကၠီဝါကွၢ်က့ၤတဘၣ်လၢၤနၤ, ပှၤတဘီန့ၣ် နၤအ့ၣ်ယၤအ့ၣ်တနီၤနီၤလၢပှၤအ့ၣ်ဘၣ်ယၤန့ၣ် ကအ့ၣ်ဒီးညီက့ၤ ဆိကမိၣ်သရၣ်ကၠီထ့န့ၣ် က့ၤယၤကဒါသ့ၣ်သ့ၣ်အီၤသ့, ပှၤတကၠိဖိန့ၣ် အ့ၣ် နၤအ့ၣ် ယၤအ့ၣ် နၤအ့ၣ်ယၤအ့ၣ် အ့ၣ်လိာ်သးသ့ၣ်ရၢန့ၣ်, ပှၤသွံၣ်လီၤပှီၤယုၤကလါနၤ အတဘျီဒ်န့ၣ် မ့မ့ၢ်ဘၣ်ဃးလၢပကတဲဘၣ် ပှၤနီၢ်ဘိၣ်နံၤ သူၣ်ကိၢ်သးဂီၤသရၣ်ကၠီထ့အဂီၢ်န့ၣ် ထူဖးသီၣ်ကမဲလံ, တၢ်တံာ်တာ်တီကစၢ်ဧၢ, တၢ်အံးထွဲကွၢ်ထွဲဘၣ်သရၣ်ကၠီထ့တထံၣ်မး နၤတၢ်အံၤ တဘျီမ့မ့ၢ်လၢဖးဃးလၢတဲ မ့မ့ၢ်သရၣ်ကၠီထ့ဒ် ဘၣ်ဒီးသံလံဧါသ့ တၢ်အံၤတဘီသိၣ်ဒီဒူၣ်ဒီထၢဒီး နကမၤဒီးကဲလဲၣ် နၤဂ့ၤပှၤဂ့ၤဒ်တပူၤလၢၤဘၣ်နၤတၢ်အံၤ ဖဲပျဲၢ်ဖဲပျဲၢ်ဒ်တပူၤလၢၤဘၣ် တဘျီတဘျီဒ်န့ၣ် တၢ်တဲပှၤမ့ၢ်ဘၣ်ဃးပှၤနီၣ်လ့ၣ်ဖိန့ၣ် ဖးဃးတဲဆါဝဲဒၣ်သရၣ်ကၠီထ့လၢကနၣ်တမုာ်ယဲနီၤ, တၢ်တဲဖးဃး နဟးတဲကျိနဟးတဲနါကိၤယဲလဲၣ် နတဘၣ်လိၣ်သူၣ်ကိၢ်သးဂီၤတဂ့ၤ, သရၣ်ကၠီထ့မ့ၢ်ဘၣ်ဒၣ်မံၤမံၤမ့ၢ်ကဲဒၣ်ဖိလၢတၢ်သ့တၢ်ပှၢ်န့ၣ် မ့ၢ်ဝံၤန့ၣ် ပှၤကအီၣ်နၤဆိကတၢၢ်န့ၣ် မ့ၢ်ဒၣ်နၤလီၤ, ပှၤဂုၤပှၤဂၤနတဘၣ်လိၣ်မုၢ်လၢ်တဂ့ၤ ဝဲကွၢ်ဃီဒီး နတဲလၢယၤသ့ဒီးလဲၣ်, ပှၤဂုၤပှၤဂၤအိၣ်ဒီဒူၣ်တီအီၣ်ဆိလၢယၤဒ်မ့ၢ်ဝဲလီၤ တၢ်တဲအီၤ ပှၤမ့ၢ်ဘၣ်အီၣ်ဒီး ပဘၣ်အီၣ်ဆိလၢနသုန့ၣ်, တၢ်ပိာ်ခွါန့ၣ် တၢ်တဲအီၤ ပှၤမ့ၢ်ဘၣ်အီၣ်ဒီး တၢ်ပှၤကညီဂၤပှဲၤအံၤဒီး ပှၤကညီဘီသိၣ်ဝံနါသ့ၣ်တဖၣ်န့ၣ် မ့ၢ်အီၣ်ဆိဒီး ပှၤကအီၣ်ဆိလၢနၤလီၤ, ခီဖျိနကိာ်ပူၤနအုၣ်နတဲတၢ်သီၣ်ပလၢပၢ်လၢက့ၣ်နုာ်က့ၣ်နၢ်ဘၣ်ပှၤကညီန့ၣ် ပှၤကအီၣ်ဆိလၢနၤ ပှၤဝဲကွၢ်ဟဲ နတဲလၢယကိာ်ပူၤနအုၣ်ယဲန့ၣ် ဟါတဝဲ, ပှၤခံဂၤန့ၣ် အ့န့ၢ်တဲညဲနသးလဲၤလိၤန့ၣ်, ပှၤသ့ၣ်ခိၣ်ပူၤပှၤသးပှ့ၤဒၣ်အ့ဟ့လီၤတိၢ်သံဘိ, နသုခံဂၤသုဘၣ်မနုၤလီၤဟါ, နသုကသံလီၤဒီးသုတဲညဲသုတဲအါလီၤနသုသးဒံးအီၤ, သုတဘၣ်လၢတဲအါတဲစှၤနီတစှၤရဲၣ်ကွၢ်လဲၣ်န့ၣ်ဟီ, တၢ်ကျဲသုကဘၣ်သံလီၤ မ့ၢ်ဘၣ်ဃးလၢ အဝဲသ့ၣ်ခဲန့ၣ် အသ့ၣ်ခိၣ်အ့န့ၢ်လၢအိၣ်ညါဘှ့ၣ်ယုၢ်, နအိၣ်ဘှ့ၣ်ယုၢ်လီၤန့ၣ် တၢ်တဲပှၤလၢဘီသိၣ်ဒ်န့ၣ်တဖှဲးန့ၣ်, ပှၤတၢ်တဲနၤအ့ၣ်ယၤအ့ၣ် အ့ၣ်ဝဲတဖျၢၣ်ဖိန့ၣ် ပှၤ မ့ၢ်ဘၣ်ဃးလၢဖုသးပှၢ်န့ၣ် ကွၢ်တလိၤညါလၢၤဘၣ်နၤ, အ့ၣ်ဒီးပှၤတဖှဲးန့ၣ် အ့ၣ်လဲၤလိာ်ဖဲလဲၣ် ပှၤကညီတဂၤဒီး တဲဝဲဒၣ်ပတုာ်ပတုာ်ပှဲၤန့ၣ်ဘၣ်လံ ပှဲၤန့ၣ်ဘၣ်လံ, သုအ့ၣ်ညါမၤညါလဲၤလိာ်နၤသုဘၣ်ဒီးယမနုၤလီၤ ပှၤကညီတဂၤဒီးသံ တကဲလဲၤလံဒီးတဲဝဲ ပတုာ်တဲဝဲဒၣ်, ပှၤတဘျီန့ၣ် အဝဲသ့ၣ်ပတုာ်လံ, လၢပတုာ်န့ၣ် အဝဲဖုသးပှၢ်န့ၣ် ကွၢ်ဒီးမဲာ်သၣ်ချံကျိနၤဧၢ, တထံၣ်ဝဲသရၣ်ကၠီထ့လၢၤဒီး ကွၢ်ဒီးန့ၣ် ဘီသိၣ်န့ၣ် တၢ်သံမ့ၢ်န့ၣ် တဒုခံဒုသွံၣ်လီၤပှီၤယုၢ် ဒီးဖျီနၤန့ၣ်, နသုအ့ၣ်နၤနသုတကွၢ်ဒီးဟါ, ဒီးပှၤတဂၤန့ၣ်လဲၤညီဖဲလဲၣ်, သုအ့ၣ်လီၤက့ၤသုသးကဒဲကဒဲလၢနၤန့ၣ်ဟါ ဝဲသ့ၣ်တဖှဲးန့ၣ် ကွၢ်လီၤတၢ်လီၤမၢကမၣ် အ့ တၢ်ထီၣ်ဖုဘၣ်ဒိၣ်ဧၢ, တယၤတဘၣ်ဘၣ်တဲဝဲဒၣ် ဒီးပှၤကညီဒီး ပဟဲစံၣ်ဒီးဖိဖဲဒီး တထံၣ်လဲၤနီၢ်ကၠိၣ်ဒီးလီၤမၢ်ယၤဖဲမဲာ်ညါလံတကံခါ တယၤတဘၣ်လၢနၤအံၤဒီး တယၤတဘၣ်ဘၣ် တၢ်တဲအီၤဝံသးစူၤလီၤဖု ပှၤဖုသးပှၢ်န့ၣ် ဆိကမိၣ်သး မ့ၢ်ပှၤဝဲဒီးတမ့ၢ်လၢပှၤကညီကလီကလးဘၣ်မုၢ် ထိၣ်လီၤမၢ်သးန့ၣ်ဒီး ပှၤဝဲဒီးပှၤတၢ်သ့တၢ်ဘၣ်ကဘၣ်အိၣ်နၤဧၢ, မၤကလီကလးဒီးမၤတသ့ဘၣ် နပှၤတဂၤအံၤ ပှၤ တဘျီန့ၣ်မ့မ့ၢ်လၢနီၢ်ဘိၣ်န့ၣ် ကွၢ်ဃီၤသရၣ်ကၠီထ့လီၤမၢ်လၢန့ၣ် ပှၤဝဲသူၣ်ခုသးခုနၤ, ပှၤတၢ်ယကွၢ်လံ တၢ်သရၣ်ကၠီထ့ဒီး မၤစၢၤပှၤကဘၣ်န့ၣ် နကွၢ်တၢ်လီၤမၢ်လံမၢ်တဲဝဲဒၣ်, ဖးဃးလၢပှၤဂုၤပှၤဂၤသန့ ကွၢ်မၤတၢ်တဂၤ တဂၤပှၤတထံၣ်လၢသရၣ်ကၠီထ့လၢၤ ဒီးသရၣ်ကၠီထ့လဲၤဖဲလဲၣ် ဝဲကွၢ်ဒီးဖဲတၢ်ကိၢ်တၢ်ဃၢၤန့ၣ် ကလံၤကျါ ကလံၤကျါ ကလံၤကျါနၤ, သရၣ်ကၠီထ့န့ၣ် တဟဲလိၣ်ဖျါသးဒံးဘၣ်. ဝဲမ့ၢ်ဘၣ်ဃးလၢဖုသးပှၢ်န့ၣ် ကွၢ်ဖဲန့ၣ်တပျၢ် ပှၤဒီးဝဲသူၣ်အံၤန့ၢ်သးအံၤဒီးနၤ, ဝဲဒၣ်လီၤတိၢ်သံဖိသ့ၣ်, တမံၤမံၤန့ၣ်မ့ၢ်န့ၣ် မ့ၢ်နအိၣ်ဖဲလဲၣ် နဟဲလိၣ်ဖျါသးဒ် နပာ်သးလၢနအိၣ်ဒီးနတၢ်စိတၢ်ကမီၤ နတၢ်သ့တၢ်ဘၣ်မ့ၢ်ဧါ နဖျဲးဖျီ, နဘၣ်အိၣ်မးလၢသ့ၣ်ကိၣ်ပူၤဒံးအဒိကိးတမ့ၢ်ဝဲလီၤတဲဝဲ ကဲဟဲလိၣ်ဖျါသး, မ့ၢ်ပာ်သးပိာ်ခွါန့ၣ် တဘၣ်လိၣ်စံၣ်ခူသူၣ်ခူလဲၤရ့ ဟဲလိၣ်ဖျါသးတခီတၢ်တဲအီၤ ပှၤတဲကတၢၢ်န့ၣ် သရၣ်ကၠီထ့န့ၣ်ထုးလီၤက့ၤဝဲသ့ၣ်လါတဘ့ၣ်နၤ, သရၣ်ကၠီထ့ထုးလီၤသ့ၣ်လါတဘ့ၣ် သရၣ်ကၠီထ့န့ၣ်ဖျါထီၣ်ဝဲန့ၣ် ဖျါထီၣ်လၢတၢ်တဲပှၤသ့ၣ်တဖၣ်န့ၣ်အကပၤန့ၣ် နီၢ်ဘိၣ်နီၢ်ပီသီအပှၤတကပၤန့ၣ်နၤ, ပှၤကွၢ်သရၣ်ကၠီထ့ အိၣ်ဖဲလီၤမနုၤ, သရၣ်ကၠီထ့သးဆ့ၣ်နီၤကွၢ်ဝဲသ့ၣ်န့ၣ် အိၣ်တဖဲအပူၤလံတၢ်တဲ, သရၣ်ကၠီထ့န့ၣ်န့ၣ်မူလံမူလံ, ဝါ တဘျီဒီး မ့ၢ်ဖုသးပှၢ်န့ၣ်ကွၢ်ဃီန့ၣ် နအိၣ်လံအီၤမနုၤနီၤ ဟါ, နတဘၣ်လိၣ်န့ၢ်မူလံမူလံနီတစဲးရ့ မ့တမံၤမံၤတမံၤမံၤနၤတဂၤအံၤဒီး, ဝါ ယပာ်အိၣ်မူနၤတသ့လၢၤဘၣ်, ယကဘၣ်အီၣ်တူၢ်အီၣ်ကျီၤက့ၤနၤ မ့ၢ်ဝံၤမးဒီး ယကဘၣ်အီၣ်ဃုာ်ဒီးပှၤဂုၤပှၤဂၤ, မ့ၢ်တၢ်တနၤညါဒီး ယကစ့ဆိလၢနၤ တၢ်တဲ, ဒီးသရၣ်ကၠီထ့န့ၣ်ဂဲၤဆၢထၢၣ်ဒီးလံ ကဲတၢ်တဲအီၤဖုဧၢ, နၤဒီးယတဲဝံၤတဲက့ၤ တဲဝံၤတဲက့ၤ နတၢ်ပီၢ်ယၢ်လီၤတအိၣ်ဘၣ်, နနၢ်ကုပူၤဒီးတအိၣ်ဘၣ်, ဘၣ်ဒီးယၤနာ်က့သ့ၣ်ဒီး ယသူၣ်စူၤသးစူၤဒုတမီၢ်ကဲက့လီၤဒီး တၢ်တဲ ပှၤတဲကတၢၢ်န့ၣ် ဘီသိၣ်ဖုသးပှၢ်န့ၣ် ကွၢ်ဃီဒီးအခ့အပှၤန့ၣ် ကဲတၢ်တဲအီၤဖိသ့ၣ်လံၤသ့ၣ်, အအံၤဒ်တမံၤမံၤတမံၤမံၤန့ၣ် တၢ်တပဲာ်ညါန့ၣ် မၤမ့ၢ်လီၤတံၢ်နီၤ, ပှၤတဂၤအံၤဒ်သုကဘၣ်အ့ၣ်တုၤလၢသံလီၤ, သုအ့ၣ်မ့ၢ်တသံအီၤဒီး ပှၤလၢသုကစၢ်သုကဘၣ်သံ, ဝဲဘီသိၣ်ဝံနါသ့ၣ်တဖၣ်န့ၣ် ကျဲကျဲဟိကျဲ ကျဲတကၠီဖိန့ၣ် ဟဲက့ၤဒီးဖိလံန့ၣ်, ဝဲမ့ၢ်ဘၣ်ဃးလၢသရၣ်ကၠီထ့ဘီသိၣ်ဖးဂီၤဒ်န့ၣ် ကခါလီၤကဲ, ကဲတၢ်တဲအီၤဘီသိၣ်ဖးဂီၤ နတဘၣ်လိၣ်ခါလၢတဂ့ၤ, အံၤကုက့ၤယၤဆိဘၣ်ကၠီလၢပှၤကူပှၤကညီသ့ၣ်တဖၣ်အံၤ တၢ်တဲအီၤ, ဘီသိၣ်န့ၣ်တၢ်က့ၤ တမီသရၣ်ကၠီထ့စိန့ၣ် ကၠီထီၣ်ဝဲဟီၣ်ခိၣ်မူဖဲန့ၣ်ကၠီ, အပျဲၢ်ရိတၢ်အူတၢ်ပီ အနၢ်တပၤဆါယဲ အပၤထံထံထံနၤ အပၤတံၤယါ ပှၤဝဲရိတၢ်အူတၢ်ပီန့ၣ် ပှၤပျဲၢ်ကွံာ်ညါဖြါ ကွံာ်အဖြါန့ၣ် တကၠိဖိန့ၣ် တၢ်တဲလဲၣ်န့ၣ် တဖှဲးန့ၣ် ဟဲကံတတုၤဒံးဒီး ဖဲသရၣ်ကၠီၤတ့ဖှံလီၤဝဲဒၣ်ဟီၣ်ခိၣ်မုၢ်တခါန့ၣ် တကၠိဖိန့ၣ် ကဲထီၣ်လၢဘီသိၣ်မၠူဒီးတဒူၣ်နၤဧၢ, တၢ်တဂၤဘၣ်နၤဧၢ, အတၢ်အိၣ်ညါဒုဆံဆံဘျဲၣ်ဘျဲၣ်ခံဆံညါနၤဧၢ, ဝ့ၢ်ဘီသိၣ်မၠူအူလဲၤလဲၤနၤ ဖါတံၢ်ဖးထီကွၢ်ထံကီၢ်ပူၤအီၤ, အ့ၣ် ကၢ်ကျီဘီ, ဝ့ၢ်ဒီးဖိဒိၣ်သရၣ်ကၠီၤထ့တဂၤဒီး, ဝ့ၢ်မၤကဲထီၣ်လၢဘီသိၣ်မၠူမးန့ၣ်န့ၣ်မ့ၢ် နတၢ်အံၤပှ့ၤတၢ်ဖးလီၤကမၢဖးလီၤကမၣ်ညါနၤဧၢ, တဘျီသထ့ဖုပှၢ်ဒီးကွၢ်ဃီဒီးတမ့ၢ်ဘၣ်ဒီပုၢ်, အဘၣ်မတၤဒုလီၤ, ဒီးသရၣ်ကၠီၤထ့မၤကဲထီၣ်ဝဲဒၣ်ဘီသိၣ်မၠူအူတၢ်လီၤဒီး အဒုအါတၢ်လီၤဒီး ဘၣ်လီၤ, လီၤကမၢကမၣ်ယလီၤ အါ လီၤကမၢမးဝဲ, တၢ်တဲဝဲဒၣ်တဝဲဒၣ် ဒီပုၢ်ဧၢ, ဘၣ်မနုၤဃိလဲၣ်, တၢ်လၢတဝဲဒၣ်လၢညါခီၣ်ထံးခီၣ်ဘိ ပမိၢ်ပၢ်ဖံဖုတဲပၠးဝဲ သရၣ်ဖးဒိၣ်လၢသးကဲဒၣ်အပျဲၢ်သရၣ်န့ၣ် တဲပၠးဝဲ, တၢ်လၢဘီသိၣ်မၠူအူလၢဟဲကဲထီၣ်သးယဒ်တကလုာ်န့ၣ်, ပှၤကညီလၢမၤဝဲန့ၢ်တဂၤန့ၣ်ဒီး ဒုးမူထီၣ်ဝဲန့ၢ်တဂၤန့ၣ် တမ့ၢ်လၢပှၤကညီကလီကလး ထမဒါအံၣ်စပရ့လၢၤဘၣ် ကဘၣ်မ့ၢ်ပှၤကညီဒီးလၢအိၣ်ဒီးအသ့ၣ်စးငါဘၣ်သ့ၣ်လၢအစဲးဘၣ်သ့ၣ်လၢ, တကးဘၣ်ကဘၣ်မ့ၢ်ပှၤကညီလၢပှၤအိၣ်ပှၤယိယိတီတီ ပှၤမၤတၢ်ဂ့ၤတၢ်ဝါ, တကးဒံးဘၣ်န့ၣ် ကဘၣ်မ့ၢ်ပှၤကညီတၢ်လၢ တၢ်အူတၢ်ပီလၢပတီၢ်ထီလီၤကတၢၢ်ဘၣ်ဒီး, မၤကဲထီၣ်ဝဲဒုးမူထီၣ်ဝဲဒၣ်ဘီသိၣ်မၠူအူသ့ၣ်ရၣ်န့ၣ်လီၤ, တၢ်တဲအီၤ တဘျီသထ့ဖုပှၢ်ကွၢ်ဃီလၢ ဘီသိၣ်သရၣ်ကၠီၤထ့တၢ်တဒုနီၤဒီး လၢန့ၣ်တဖှဲးန့ၣ် တၢ်တလီၤဃာ်တၢ်ကွၢ်ဒ်နၤဧၢ, တၢ်ကျဲၤအီၤကျဲၤကျဲၤအ့ၣ် မ့ၢ်န့ၣ်ဒုး နအဲၣ်ဒိးတဲဒုးသရၣ်ကၠီၤထ့န့ၣ် ဖံးမးဘၢဘၢန့ၣ် အယိတီမးဘၢဘၢန့ၣ်ညါတၢ်န့ၣ်ဧါ, ပှၤတဲကဒီးန့ၣ် မ့မ့ၢ်နီၢ်ဖိသီတၢ်တဲ တၢ်တဲအီၤဖါတံၢ်ဧၢ, မ့ၢ်ဘၣ်ဃးလၢ မ့ၢ်ဘၣ်ဃးလၢသရၣ်ကၠီၤထ့တဂၤဒီး သးအမၤခါဘူး လၢညါခီၣ်ထံးခီၣ်ဘိန့ၣ် တၢ်လဲၤမၤစၢၤဘၣ်သးပာ်ဒံး, သးထံၣ်အီၤသီသီခါန့ၣ် ပှၤဝဲတနီၤပှၤပၢတြၢၤ မ့ၢ်သးန့ၣ် သးကွၢ်ဆါသံ အမဲာ်သးဆိကမိၣ်လၢ ပှၤကညီဟးနၤနၢ်ကၠိဒၣ် နၤပှၤတၢ်န့ၣ် စိခိၣ်စိနၢ်တန့ၢ်, ပှၤတြၢၤဒၣ်ပှၤတၢ်န့ၣ် ယန့ၣ် ပှၤယကွၢ်ဆါမဲာ် ပၢတုၤလၢယပျးဘၣ်ခံယံာ်ထီၣ် ယံာ်ထီၣ်မးသရၣ်ကၠီၤထ့မ့ၢ်ဒၣ်ပှၤကညီတဂၤလၢ ပှၤတၢ်ကူၣ်ဘၣ်ကူၣ်သ့အိၣ် တၢ်အူတၢ်ပီဘၣ်ဃးပှၤကညီလၢ ဘၣ်ဘျီးဘၣ်ဒါမ့ၢ်မၤတၢ်သ့ တုၤလီၤတီၤလီၤ, တအဲၣ်ဒိးဆံးထီၣ်ဘၣ်, အဃိန့ၣ် မ့ၢ်ဒၣ်ပှၤကညီလၢအိၣ်ဒီးငါဘၣ်သံလၢစဲးဘၣ်သံလၢတဲာ်တဲာ်လီၤ, တၢ်အူတၢ်ပီန့ၣ်တလိၣ်တဲာ်လၢၤဘၣ်, လၢသးဃိန့ၣ် လၢသရၣ်ကၠီၤထ့အဃိန့ၣ်ဒီး သးပာ်န့ၣ်ပူၤဖျဲးဘၣ်က့ၤလီၤ, တၢ်တဲအီၤ, အဃိန့ၣ်တကးဘၣ်ဒီး န့ၣ်နာ်က့လၢသရၣ်ကၠီၤထ့အဃိဒီး နသုခဲန့ၣ်သုပူၤဖျဲးထီၣ်က့ၤက့ၤလီၤ. တဘျီန့ၣ် အဝဲသ့ၣ်ခဲန့ၣ်ကဲ ကျးခိၣ်ကျဲ ကျဲကျဲ တဲအါတဲကဲလီၤန့ၣ်, တဘျီန့ၣ်တၢ်တဲဝဲဒၣ် နီၢ်ဖိသီန့ၣ် ကွၢ်ဃီၤဝဲဒၣ် နီၢ်ဘိၣ်မဲာ်သၣ်န့ၣ် အဝဲစံးဘျုးစံး ဒီးတၢ်တဲအခွါမုၣ်မ့ၢ်လီၤ တဲဝဲဒၣ်, တဲကတၢၢ်လီၤန့ၣ် ပှၤဘီသိၣ်မ့ၣ်အူတဖှဲးဒီး ဘီသိၣ်ဝံနါတဖှဲးန့ၣ် တကၠီဖိန့ၣ်ခံခူၣ်လံ, နတၢ်တဲဝဲဒၣ်နၤအ့ၣ်ယၤအ့ၣ် နၤဖိ နၤဖိယၤဖိ နၤဒဲယၤဒဲနၤဧၢ, ပှၤတၢ်တဲဝဲအ့ၣ် ခံခူၣ်ဒီးခံခူၣ် တပျၢၤဒီးတပျၢၤ, ပှၤတပျၢၤဖဲန့ၣ်တပျၢ်ဖိန့ၣ် ပှၤဖုသးပှၢ်န့ၣ် ဆၢဒီးကွၢ်တဖျၢၣ်ဖိဒီးကွၢ် အဘီသိၣ်အပှၤဒံၣ်ဖိဖိလံၤသ့ၣ်န့ၣ် ဒ်အံၤဒ်လီၤစှၤ, ဒ်အံၤဒ်လီၤစှၤနၤဧၢ, မ့ၢ်ဘၣ်ဃးလၢသရၣ်ကၠီၤထ့ဘီသိၣ်မ့ၣ်အူသ့ၣ်တရၢၢ်န့ၣ် တၢ်တဲဝဲတၢ်လီၤစှၤပူၤဒုပူၤဒုလီၤ, လၢန့ၣ်တဖှဲးန့ၣ် မၤသးတၢ်သံအါတစဲးဖိနၤ, အိၣ်အဝဲကွၢ်ဖဲန့ၣ်တဖျၢၣ်ဖိတကနၣ်လိၤညီလၢၤဘၣ်, ဆိကမိၣ်သး ကွၢ်ဃီၤဝဲသရၣ်ကၠီၤထ့မဲာ် မ့ၢ်လီၤတိာ်သံဘိရၤမ့ၢ်တၢ်အူတၢ်ပီဆူၣ်ရၤလံ ပှၤဝဲဒုးဘၣ်ဒီးတမ့ၢ်လၢနမၤကလီကလး မၤ ထမဒါအံၣ်စပရ့တပ့ၢ်လၢၤဘၣ်, မ့ၢ်မၤဒုးဘၣ်မၤသပှၢ်ကတၢၢ်လီၤ, မၤကလိၣ်ကလိၣ်ဒုးပှၢ်, ဒုးမၤယံာ်တကဲထီၣ်ပှဲၤဘၣ်နၤဝဲနၤ, ယံာ်ယံာ်ဒုးသးဒံၣ်သးဖိသးဖိသးလံၤသံလၢာ်လီၤ, အံၤဒုးယကဘၣ်ဃုကျဲဆိဘၣ်ကၠီတဘိဘိနၤ, အီၣ်တဘျီန့ၣ် တၢ်တဲအဖုသးပှၢ်န့ၣ် အဝဲရိကဒီးတၢ်အူတၢ်ပီလံ, A B C D E F G ပှၤရိတၢ်အူတၢ်ပီန့ၣ် အူလီၤအိၣ်ဖှါ, တကၠီဖိန့ၣ်ကိးလီၤဝဲဒၣ်လံ, ကိးလၢအဖုလၢဖဲတၢ်မဲာ်ညါန့ၣ်, ဝ့ၢ်ပၢၢ်ညါတဲပြဲၢ်န့ၣ်တဒု တဒုဒုတဲပြဲၢ်ပှၤဝံပှၤကလၤန့ၣ်, လၢညါခီၣ်ထံးခီၣ်ဘိအီၣ်ဝဲညါသ့ၣ်တဖၣ်န့ၣ် အဝံအကလၤန့ၣ်, ဖုသးပှၢ်န့ၣ် ဆိးတ့ၢ်ဃာ်ဝဲန့ၣ် ဒ်သိးလၢမၢဝဲဒၣ်ဒီးကုၢ် ဒ်သိးလၢမ့ၢ်ကမၢအီၣ်ဝဲတဘျီဘျီန့ၣ် အဝဲသူဝဲဒၣ်မး ကဲန့ၣ် ဝဲနၤတဘျီဒီး မ့မ့ၢ်ဖးဃးဒီးထံၣ်လံ ဝ့ၢ်တဲပြဲၢ်တဲပြဲၢ်တဝဲ ဝ့ၢ်တဲပြဲၢ်ဒီးဖဲလဲၣ်, လၢဘီသိၣ်ဝံနါန့ၣ်န့ၣ် တဖှဲးဒ်ပၢၢ်ဒီးလၢတဲပြဲၢ်လၢတဒူၣ်ဒီးဖျီၣ်နၤယၤ, ဝ့ၢ်တၢ်သံဝဲသု သံဝဲသုနၤ, ပှၤနီၣ်လ့ၣ်ဖိန့ၣ် တၢ်ကွၢ်ဟီဖးဃး, နတဲအါတဲစှၤမးလဲၣ်ဟါ, တဲပြဲၢ်ဒီးတဲပြဲၢ်ဒၣ်ဝဲမး အိၣ်ဒၣ်ဒ်ကျိၤဒ်ကျါန့ၣ် နသီၣ်ဒိၣ်ဒိၣ်ယဲ တၢ်မ့ၢ်နၢ်ဟူဒ်တၢ်ကဟဲအီၣ်ဆိပှၤနၤတဲအီၤ ခံဂၤန့ၣ်တဲညဲလဲၣ်န့ၣ်နၤ, ဝဲမ့ၢ်ဘၣ်ဃးလၢဖါတံၢ်မိၤဆိန့ၣ် ခိၣ်သၣ်ဃံဆါမးယဲနၤ ပှၤဝဲအ့ၣ်ဒ်ယမ့ၢ်ကသးလၢာ်လီၤတိာ်သံဝဲခံဒု, သုကတဲညဲညီသးလဲၤလိာ်ဖဲလဲၣ်ဟါ, ပမ့ၢ်သံန့ၣ် ပတသံလၢတဲပြဲၢ်သ့ၣ်တဖၣ်န့ၣ်အဃိဘၣ်, ပမ့ၢ်သံန့ၣ် ပကသံလၢသုခံဂၤအဃိလီၤ, သုတဲညဲမးလၢသးလိၤလိၤဖျီၣ် အိၣ်ဃိဒိၣ်ဃဲ ဝဲဘျီန့ၣ် အသ့ၣ်ခိၣ်မုၣ်ပှၢ် သ့ၣ်ခိၣ်ဖုပှၢ်ကွၢ်ဖဲဃီၤဝဲ အဝဲသ့ၣ်တခံဂၤန့ၣ်ဘျီဒီး အိၣ်ကဒီးဖဲန့ၣ်ဘှ့ၣ်ယုၢ် ဘျီန့ၣ် ပှၢ်တဘျီန့ၣ် သရၣ်ကၠီၤထ့ကွၢ်ဃီၤလၢန့ၣ်တဖှဲးန့ၣ် တၢ်ဝံတၢ်ကလၤသ့ၣ်တဖၣ်န့ၣ် ဖျါညါမးတဒု တဒုဒုတဂၤဒ်လီၤပျံၤလီၤဖုး တဘျီန့ၣ် ဖုသးပှၢ်ကွၢ် တဘျီညါဒီး နဘၣ်တိလီၤတဲပြဲၢ်တၢ်ဝံတၢ်ကလၤသ့ၣ်တဖၣ်လီၤ, ကဲ တဲပြဲၢ်တၢ်ဝံတၢ်ကလၤသ့ၣ် လဲၤ လဲၤလီၤအ့ၣ်သံက့ၤပှၤတဂၤန့ၣ်, ပာ်တ့ၢ်အီၤတဂ့ၤ, မ့ၢ်သ့မ့ၢ်ဘၣ်န့ၣ် ဖှီညါခဲလၢာ် ဖှီညါမ့ၢ်န့ၢ်န့ၣ်, ပှၤတၢ်ဝံတၢ်နါသ့ၣ်တဖၣ်န့ၣ်ဟဲလီၤလံ. လၢတၢ်ဝံတၢ်နါဟဲလီၤန့ၣ် သရၣ်ကၠီၤထ့ကွၢ်လီၤဝဲတၢ်ဝံတၢ်ကျါန့ၣ် ကွၢ်ဒ်သူၣ်ကညီၤသးကညီၤဝဲက့ၤ. သရၣ်ကၠီၤထ့န့ၣ် ကဲနၤ တၢ်ဝံတၢ်ကျါသ့ၣ်ဧၢ, ပတုာ်ဆိဘၣ်စၢၤ, ပှၤမၢနသုမၤတၢ်အၢတၢ်အီသီနာ်က့သ့ၣ်ဂ့ၤ, သုမ့ၢ်တမၤဘၣ်သုအိၣ်သ့လီၤ တၢ်တဲအီၤ. တဘျီန့ၣ် တၢ်ဝံတၢ်နါသ့ၣ်တဖၣ်န့ၣ် တဲပြဲၢ်သနာ်ဝဲပတုာ်မၤတဒုတဒုနၤ ပှၤ တဘျီန့ၣ် သရၣ်ကၠီၤထ့န့ၣ် ကွၢ်ဃီၤလၢတဲပြဲၢ်လၢအကျါဒုန့ၣ်, အတၢ်မဲာ်ထံလီၤ ဒီးအမဲာ်သၣ်လီၤမှဲၤနၤ, အတၢ်ဒုန့ၣ် ဆိကမိၣ်တၢ်လၢသးပူၤ, ကဲသရၣ်ဖးဒိၣ်, တမ့ၢ်လၢပအဲၣ်ဒိးမၤတၢ်အၢတၢ်သီယံၣ်ဘၣ်, ဘၣ်ဆၣ်သနာ်က့ဒီး ပှၤဆိးတံၢ်ဃာ်ပဝံပကလၤ, ပှၤမၢပှၤဒီး ပတမၤဘၣ်ဒီးတသ့ဘၣ်, အဃိန့ၣ်ဝံသးစူၤ, အဝဲဆိကမိၣ်လၢသးဝံၤန့ၣ် သရၣ်ကၠီၤထ့န့ၣ် ကွၢ်ဃီၤအီၣ်ဝဲဘၣ်လံ, ပှၤသ့ၣ်တဖၣ်တမ့ၢ်လၢအဲၣ်ဒိးမၤဝဲဘၣ်, ပှၤမၢန့ၢ်ဆူၣ်ဒီးမၤဝဲဒၣ်လီၤ. တဘျီန့ၣ် တၢ်တဲဝဲသရၣ်ကၠီၤထ့န့ၣ် အဝဲဆိလီၤဝဲသးလီၤဒီး ကဝီၤထီၣ်ဝဲဒၣ်, ထဲးဒၣ်ဝဲနီၣ်ဖဲန့ၣ်တကဝီၤနၤဧၢ နီၣ်ဖိပရံန့ၣ်, တဘျီန့ၣ် အဝဲရိးတၢ်အူတၢ်ပီၣ်နံၤနူနံၤနူန့ၣ် တဲပြဲၢ်တၢ်ဝံတၢ်ကျါသ့ၣ်တဖၣ်န့ၣ် ဟဲဘူးလီၤ ဘူးလီၤဘူးလီၤ ဟဲဘူးကတုၤန့ၣ် သရၣ်ကၠီၤထ့ရိးတၢ်အူတၢ်ပီၣ်ကတၢၢ်လံဧါ ကတၢၢ်လံ. သရၣ်ကၠီၤထ့န့ၣ် ဖှံလီၤဖဲန့ၣ် ဖြါ လၢဖှံလီၤန့ၣ် တၢ်တဲနီၣ်တဘိ တဘိတဘိသ့ၣ်တဖၣ်န့ၣ် ဒ်သိးတၢ်ကဲထီၣ်က့ၤလၢပျံၤဘီန့ၣ်တဘိတဘိပြုၢ်ပာ်နၤ တကၠိဖိန့ၣ် တၢ်တဲဝဲဒၣ်ပျံၤတဘိတဘိသ့ၣ်တဖၣ်န့ၣ် တၢ်တဲဝဲတၢ်လဲၤဘံတံၢ်ဝဲတဲပြဲၢ်န့ၣ် တဒုဝံၤတဒု တဒုဝံၤတဒု တုၤလၢဘံလၢာ်နၤန့ၣ် တဲပြဲၢ်သ့ၣ်န့ၣ် ကိးပသူ ပျၢ်ယၤ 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 သရၣ်ဧၢ မၤစၢၤယၤ မၤစၢၤယၤ. အဝဲတဲလီၤန့ၣ် တၢ်တဲအဖုသးပှၢ်ဃီနီၤ, နတၢ်ယဲဒ်ကလီၤကျါထါမတၤအံၣ်စပရ့လဲၣ်တဲဝဲဒၣ်, နဆိကမိၣ်နဘံတံၢ်ယခ့ယပှၤသ့ၣ်တဖၣ်န့ၣ်ကန့ၢ်ဧါ. ပှၤဖုသးပှၢ်န့ၣ် ရိးတၢ်အူတၢ်ပီၣ်န့ၣ် နံၤနူနံၤနူ ဖှံလီၤဒီးန့ၣ် တကၠိဖိလဲၤမၤညါဂီၤ ဘၣ်ညါဒီးပျံၤသရၣ်န့ၣ် တၢ်ပီၣ်ညါထူ ထူ ထူ ပှၤပိၢ်န့ၣ် တုၤလၢပိၢ်ထီၣ်ဝံၤဒီး ဖုသးပှၢ်န့ၣ် မဲာ်သၣ်ချံကျိမးနၤဧၢ. ဒီးကွၢ်ဃီၤဒီးဆိကမိၣ်သး အ့ဟ့ၣ် သးတၢ်အူတၢ်ပီၣ်တခါအံၤတဘၣ်ယၤဖးဆူညါဒီး သးမၤတၢ်ပှၤတဂၤအံၤအပျံၤသ့ၣ်တဖၣ်မး သးမၤဟးဂီၤက့ၤတန့ၢ်လဲၣ်. ပှၤရံၣ်ဘၣ်ဒီးတၢ်စိတၢ်ကမီၤလၢတၢ်အူတၢ်ပီၣ်တကပၤဒီး ဘၣ်ဒီးပတီၢ်ဖးထီညါဒီးတၢ်န့ၣ် အိၣ်နၤတဘျီဒ်န့ၣ် သရၣ်ကၠီၤထ့န့ၣ်ကွၢ်ဃီၤဃဲ ဃဲဃဲ သရၣ်ကၠီၤထ့တဲအီၤ ကဲ တၢ်ဝံတၢ်ကျါသ့ၣ်ဧၢ, အအံၤဒ်တမံၤမံၤတမံၤမံၤ နတဘၣ်လိၣ်သူၣ်ကိၢ်သးဂီၤလၢၤတဂ့ၤ, သးတမၤဆူးမၤဆါန့ၢ်သုတၢ်နီတမံၤဘၣ်. တဘျီန့ၣ် ပှၢ်မ့မ့ၢ်လၢဖုသးပှၢ်န့ၣ် အပှ့ၤဒၣ်တၢ်လၢာ်လီၤ ကမၤဟံးက့ၤဝဲတၢ်ဝံတၢ်ကျါသ့ၣ်တဖၣ်မၤတန့ၢ်ဒီး တဘျီသရၣ်ကၠီၤထ့န့ၣ် ကိးကဝဲတၢ်ဝံတၢ်ကျါသ့ၣ်တဖၣ်န့ၣ်ဝံၤလီၤန့ၣ် သရၣ်ကၠီၤထ့န့ၣ်ရိးလီၤတၢ်အူတၢ်ပီၣ်န့ၣ် တၢ်တဲဝဲဒၣ်ပှၤ တဖျၢၣ်ဖိန့ၣ် တၢ်ဝံတၢ်ကျါသ့ၣ်တဖၣ်န့ၣ် သရၣ်ကၠီၤထ့နဲၣ်က့ၤဝဲအကျဲဝံၤလီၤဒီး အတၢ်လီၤမၢ်နၤ တုၤလၢလီၤမၢ်တချုးလီၤမၢ်န့ၣ် အတၢ်စံးဘျုးစံးဖှိၣ်သရၣ်ကၠီၤထ့န့ၣ် ဘါလီၤဝဲသရၣ်ကၠီၤထ့န့ၣ်ပှဲၤဒီးတၢ်သူၣ်ခုသးခုတၢ်မဲာ်ထံမဲာ်နိနၤဧၢ. တုၤလၢလီၤမၢ်လီၤ ပှၤဘီသိၣ်ဖုသးပှၢ်န့ၣ် ပှ့ၤထီၣ်နၤဧၢ, အ့ဟ့ၣ် မ့ၢ်နၤတဂၤမ့ၢ်ကဃးဃ့မးတဘၢဘၢန့ၣ်ဧါ. တဘျီကွၢ်ဃီၤလၢ အဘီသိၣ်လၢအဖိအလံၤသ့ၣ်တဖၣ်န့ၣ် တပျၢ်ဖိန့ၣ် အ့ၣ်လိာ်သးကသီၣ်က့ၤဖဲန့ၣ်တဒုခံဒုလီၤ. ဖါပျဲၢ်ကွၢ်ဃီၤဒီး အဒံၣ်အဖိအဖိအလံၤန့ၣ်သံမးလဲၤကၠီနၤ. အိၣ်ဒီးကဲဖဲသရၣ်ကၠီၤထ့ဘီသိၣ်မ့ၣ်အူသ့ၣ်တဖၣ်န့ၣ် တဘျီသရၣ်ကၠီၤထ့ဘီသိၣ်မ့ၣ်အူသ့ၣ်တဖၣ်န့ၣ် ကွၢ်ဝဲဒၣ်ဘီသိၣ်ဝံနၤသ့ၣ်တဖၣ်န့ၣ် သံလၢာ်လံဧါ. သံလၢာ်လံ, အတၢ်သ့ၣ်တဖၣ်န့ၣ် အတၢ်လီၤမၢ်နၤကဲထီၣ်က့ၤဟီၣ်ခိၣ်ကမူၣ်နၤ. ပှၢ်တဘျီန့ၣ် ဖုသးပှၢ်န့ၣ် အ့ၣ်တဃံထီၣ်မဲာ်လံ, ကွၢ်ဃီၤသရၣ်ကၠီၤထ့န့ၣ် အ့ဟ့ၣ် မ့ၢ်နၤတဂၤမတဂၤလဲၣ်နၤ. နမၤသံမးယဒံၣ်ယဖိယဖိယလံၤမးခဲလၢာ်တထံၣ်ဒီး မ့ၢ်တၢ်တနၤညါဒီး ပှၤဒ်လဲၣ်ဒ်လဲၣ်ဂ့ၤဒ်နၤလဲၣ် နကဘၣ်ဒၢးက့ၤ ကဘၣ်ကဲထီၣ်ပှဲၤဖးဒိၣ်ထီၣ်ဟီ, နမၤသံမးယပျဲၢ်မးတဘၢဘၢန့ၣ်ဒီး တဘျီသရၣ်ကၠီၤထ့န့ၣ် က့ၤလီၤခိၣ်ကျဲ ကျဲကျဲ တၢ်တဲအီၤဖုဧၢ, တၢ်အိၣ်သးန့ၣ် တၢ်အၢတၢ်သီဟဲတုၤတမီၢ်လၢမးန့ၣ် နတသ့ၣ်ညါလၢနပီၢ်ယၢ်လီၤက့ၤနသးဒံးဘၣ်. အအံၤဒုးနာ်က့သ့ၣ်ဂ့ၤဒ်သိးယတဲပာ်နၤအသိးန့ၣ် ယတၢ်သူၣ်စူၤသးစူၤဒီး အပျံၤတလၢလံ, ပျံၤသီၣ်တဲာ်လံ. အဃိန့ၣ်ဒီး ယမ့ၢ်ဘၣ်မၤနၤဒီး ယကမၤသပှၢ်ကတၢၢ်နၤလီၤ. ဝဲကွၢ်ဃီၤသရၣ်ကၠီၤထ့မး ဒီးစးပၠးဒ်သိးတဲဝဲ ကဲ, တဲဟးတ့စှၤလီၤတဂ့ၤတဲဝဲ. ပှၤတဲကတၢၢ်လီၤဒ်န့ၣ် အဝဲရိးဝဲတၢ်အူတၢ်ပီၣ်န့ၣ် ဖးပျဲၢ်ကွံာ်တခါအံၤဃီန့ၣ် ပှၤတလၢ်ဃီက့န့ၣ် ယမ့ၣ်အူဖးဂီၤဖျၢၣ်နၤ ဟဲမး ဟဲလိၤလၢသရၣ်ကၠီၤထ့နၤ. ပှၤတဘျီန့ၣ် သရၣ်ကၠီၤထ့န့ၣ် တၢ်တဲပှၤထုးတဝဲဒီးတၢ်အူတၢ်ပီၣ်န့ၣ် ပှၤရိးတၢ်အူတၢ်ပီၣ်န့ၣ် ဖးပျဲၢ်တခါအံၤန့ၣ် လဲၤမၤညါဘီ တကၠီဖီန့ၣ် ခံဖျၢၣ်န့ၣ် ဘၣ်ထဲးညါထူထူ ပှၤအိၣ်ပှၤသးဒီဘျဲၣ်ထံန့ၣ် သရၣ်ကၠီၤထ့န့ၣ် ဖျိးမးလီၢ်ခံတၢ်န့ၣ် ဂုာ်မးလီၢ်ခံန့ၣ် ပှၤတခါခံခါနၤ. ဖုသးပှၢ်နာ်က့သ့ၣ် တၢ်တဲဂုာ်မးလီၢ်ခံန့ၣ် တကဒါခံကဒါ. ဖုသးပှၢ်ကွၢ် အ့ ပှၤတဂၤအံၤအိၣ်ဒီးလၢအနးတၢ်စိတၢ်ကမီၤမး မ့ၢ်လဲၤန့ၢ်ဒီးဝဲဖဲလဲၣ်နၤနၤ. ပှၤမ့မ့ၢ်သရၣ်ကၠီၤထ့န့ၣ် ကွၢ်လီၤကမၢကမၣ်ညါ အ့ ဆိကမိၣ်တၢ်သးသးပူၤ ဝ့ၢ်ဘၣ်ဃးလၢဘီသိၣ်ဝံနၤဖုသးပှၢ်တၢ်ဒီး တၢ်စိတၢ်ကမီၤအိၣ်ဒီးနးတၢ်စိတၢ်ကမီၤက့မး, တၢ်ဖိလၢဝဲတပျံၤတၢ်နီတမံၤလၢၤဘၣ်. အီ လၢတၢ်ဂ့ၢ်ဒ်န့ၣ်အဃိန့ၣ် ကၠိကမီၤဆူၣ်ဝဲသ့ ဒ်န့ၣ် မၤကလီကလီ နမၤညီညီကၣ်ကယဲၢ်န့ၣ်သ့ဝဲလဲၣ်. တၢ်မၤဒ်န့ၣ် နးဖဲလဲၣ်တပၤလဲၣ် နတၢ်ဟ့ၣ်အီၤတၢ်စိတၢ်ကမီၤန့ၣ်, မ့ၢ်ဘၣ်ဃးလၢဖုသးပှၢ်န့ၣ် ကွၢ်ဃီၤသီၣ်ကၠီၤထံး ပှၤဝဲအိၣ်ဒီး ဘၣ်ဃးလၢနးတၢ်စိတၢ်ကမီၤဒုး မ့ၢ်နးဖျဲၣ်တပၤလၢနးတၢ်ဟ့ၣ်အီၤတၢ်စိတၢ်ကမီၤန့ၣ် ပှၤဝဲဒုး စိကမီၤဖးဆူၣ်နၤဧၢ. တဘျီသရၣ်ကၠီၤထံးန့ၣ်ကွၢ်ဃီၤန့ၣ် သရၣ်ကၠီၤထံးတဲကဲဖု, သးကဟ့ၣ်ကဒီးနၤလီၢ်ခံကတၢၢ်တဘျီလီၤ. တၢ်ခွဲးတၢ်ယာ်ဒုးသးတဟ့ၣ်ဝဲညီဘျီအါဒ်သိးနၤဘၣ်. ကဲ, အဃိန့ၣ် န့ၣ်နၢ်ကသ့ၣ်က့ၤဒီး မၤက့ၤလီၤတၢ်ဂ့ၤတၢ်ဝါ ပတုာ်က့ၤဒီးသးကပျၢ်က့ၤနၤ, သးတအဲၣ်ဒိးမၤသံနၤက့ဘၣ်. တၢ်ကွၢ်ဃီၤ နဘၣ်လိၣ်တဲအတဲကၢ်နီတစဲးတဂ့ၤ, နၤဒၣ်နကဲမတၤလဲၣ်ဟါ, နအိၣ်ဒီးနနးတၢ်အူတၢ်ပီတၢ်စိတၢ်ကမီၤန့ၣ် မတၤဟ့ၣ်သးနၤလဲၣ်, နၤန့ၣ်မတၤလဲၣ်, ကဲတဲပၠးဒံး, Who are you? သရၣ်ကၠီၤထံးန့ၣ် တၢ်တဲအီၤကဲဖုဧၢ, သးဝဲဒၣ်ဒုး သးမ့ၢ်ဒၣ်ပှၤကညီဟီၣ်ခိၣ်ဖိ, ပှၤကညီမုၢ်ဆ့ၣ်မုၢ်ဂီၤ ပှၤကညီကလီကလၤတဂၤလီၤ. ဘၣ်ဆၣ်သနာ်က့ဒီး ယၤန့ၣ်ကမံၤဒၣ်လၢကၠီၤထံး, ပှၤအါဂၤလၢယူးယီၣ်ပာ်ကဲယၤလၢအဲၣ်ဘၣ်ယၤသ့ၣ်တဖၣ်န့ၣ်ဒီး ကိးယၤလၢသရၣ်ကၠီၤထံးလီၤ. တၢ်တဲအီၤ သရၣ်ကၠီၤထံးန့ၣ်နၤလၢ်, ကနၢ်ဟူဘၣ်လၢအမံၤအသၣ်ဒီး ပှၤတဲလၢအဖျဲးဒ့ဖျဲးဒ့န့ၣ် ဖျဲးဝဲဒီး, အိ တၢ်ဖိလဲၣ်ဝဲတၢ်ဝံတၢ်နါပျံၤနၤဝဲ နအိၣ်ဒီးနနးတၢ်စိတၢ်ကမီၤဒီး, တၢ်မၤဟီဒ်န့ၣ်, နတိၢ်ဘၣ်ဃးတဲပြဲၢ်တၢ်ဝံတၢ်ကျါလၢညါသ့ၣ်တဖၣ်ဒီး အစိအကမီၤတဆူၣ်ဒ်သိးယၤဘၣ်. နဟဲတိၢ်ဘၣ်လၢယတၢ်တနၤညါဒီး, ကျဲလၢနကၢအီၤဒီးကတၢၢ်လံ, နသးသမူလၢကဘၣ်ထွဲဒီးက့ၤတၢ်တနၤညါလီၤ. ခီဖျိလၢနမၤသံဝဲဒၣ်ယဒံၣ်ယဖိလၢာ်ကၠီ, တကးဘၣ်နအိၣ်ဘၣ်လၢယဒူယတဝီပူၤ, နအိၣ်ဘၣ်လၢယတၢ်ပၢဖီလာ်, နအိၣ်ဘၣ်လၢယစုဒုၣ်တီၤဖီလာ်, တၢ်မံၤမံၤတမံၤမံၤန့ၣ် တမ့ၢ်လၢနထွဲဒီးဖဲပှၢ်တဘ့ၣ်တန့ၢ်လၢၤဘၣ်. သရၣ်ကၠီၤထံးတဲအီၤ ကဲဖုဧၢ, တၢ်စိတၢ်ကမီၤလၢနဟ့ၣ်သးနၤတပၤန့ၣ်, နဖဲလဲၣ်တပၤလၢဒီး ယတသ့ၣ်ညါလီၤတံၢ်ဘၣ်. ဘၣ်ဆၣ်သနာ်က့န့ၣ်, နလၢအဟ့ၣ်လီၤနၤတၢ်စိတၢ်ကမီၤတခါန့ၣ် ဝံသးစူၤဟ့ၣ်က့ၤယကစၢ်န့ၣ်, ခီဖျိလၢနဒိးန့ၢ်ဘၣ်တၢ်စိတၢ်ကမီၤတခါန့ၣ်ဒီး, နတထံၣ်က့ၤတၢ်ဂ့ၤတၢ်ဝါတၢ်ဘၣ်လၢၤဘၣ်. နထံၣ်ကနဲတၢ်အၢတၢ်သီလီၤ. အဃိန့ၣ် နမၤဂ့ၤတၢ်အၢတၢ်သီ, ဝံသးစူၤလၢနပၢတၢ်စိတၢ်ကမီၤအဃိခိၣ်ဃိန့ၣ်ဒီး နတပၤန့ၣ် သူအီၣ်နၤလၢတၢ်တဂ့ၤတဝါဘၣ်, ကျဲလၢတဂ့ၤတဘၣ်ဘၣ်. အဃိန့ၣ် ဝံသးစူၤ တချုးတၢ်ခဲလၢာ်စဲးခံလၢနဂီၢ်ဒံးဘၣ်န့ၣ် နဘၣ်လိၣ်တဲအါတဲကၢ်နီတစဲးလၢတဂ့ၤ. ကဲ, တမံၤမံၤတမံၤမံၤန့ၣ် ကဲလီၤနပာ်သးလၢပိာ်ခွါတမ့ၢ်ယၤ, နအိၣ်ဒီးနတၢ်စိတၢ်ကမီၤတၢ်သ့တၢ်ဘၣ်အါဒီး, တဲအါတဲကၢ်မတၤဒုလီၤ. ကဲတပျုာ်တခီတဝဲဒၣ်. ပှၤတဲကတၢၢ်န့ၣ် အဝဲထိၣ်လီၤကဲထီၣ်က့ၤသးလၢဘီသိၣ်န့ၣ်, ပှၤထိၣ်လီၤကဲက့ၤသးဘီသိၣ်န့ၣ် ဟဲစံၣ်တဖိတဘျီဃီန့ၣ် ဝ့ၢ်, တဘျီန့ၣ်ဟဲစံၣ်တဖိတဘျီဃီန့ၣ် သရၣ်ကၠီၤထံးန့ၣ် တၢ်စံၣ်တဖိန့ၣ် ပှၤသရၣ်ကၠီၤထံးစီၣ်န့ၣ် သရၣ်ကၠီၤထံးကျီလီၤဒ်နၤ, ပှၤကျီန့ၣ်ကသ့ၣ်ကျီတဘၣ်မနုၤ, ဝဲဘီသိၣ်ဒုန့ၣ် တၢ်ပျဲၢ်မးနၤတဘျီညါ, ပှၤသရၣ်ကၠီၤထံးန့ၣ် လူၤကျီတကျီကျီညါ ဖံဖးစိဟံးစီၤန့ၣ် ပှၤကျီတကျီ ကျီတကျီ ကျီတကျီန့ၣ်, ဘီသိၣ်န့ၣ် နတဝဲပလဲၤဝံၤပလဲၤက့ၤ ပလဲၤဝံၤပလဲၤက့ၤန့ၣ် ပှၤညီနထံၣ်လ့ထံၣ် ဒၢနထံၣ်လ့ထံၣ် ပှၤပျဲၢ်ပှၤန့ၣ်နၤ, အါပဲာ်အါပဲာ်လီၤန့ၣ် ပှၤသရၣ်ကၠီၤထံးန့ၣ် ဘၣ်နီၢ်ကွၢ်တချုးခံကိးထံၣ်ဒဲးဘၣ်န့ၣ် တတီဖိန့ၣ် ကွၢ်ဖဲသရၣ်ကၠီၤထံးန့ၣ် ကွဲးလီၤချီၣ်ဖဲန့ၣ်တကွဲးန့ၣ်, ပှၤပျဲၢ်တဖိလံ တဖိလၢဂံၢ်လၢာ်ဘါလၢာ်န့ၣ် ဆိကမိၣ်န့ၣ် ကကလၤလီၤတီတီ သရၣ်ကၠီၤထံးခိၣ်သၣ်ဃံဒီးခိၣ်သၣ်ဃံက့ၤတိၢ်ဆ့ဆိဝဲထံၣ်ဆိကမိၣ်ဝဲဒၣ်, ဟဲညါတဖိဘူးကတုၤန့ၣ် သရၣ်ကၠီၤထံးကွၢ်ဃီၤသးဃၣ်ဃီၤသးဒီး ပှၤသရၣ်ကၠီၤထံးန့ၣ် ပလဲၤဝဲသး ပလဲၤသးန့ၣ် တပူၤဃီလၢတၢ်ကျါတီတီ ဖံဘၣ်ဃီန့ၣ် ညွး လၢမညါကပၢၤလၢာ် လၢညွးန့ၣ် ဆိကမိၣ်န့ၣ် အ့ၣ်မးသရၣ်ကၠီၤထံးလံ တတီဖိန့ၣ် အဝဲထုးဆ့ဆိဒီးထုးဆ့ဆိ ထုးဆ့ဆိဒီးထုးဆ့ဆိနၤ ဝဲ သရၣ်ကၠီၤထံးန့ၣ်ဂ့ၤလၢအပံအကျၢၤဒီး တၢ်အ့ၣ်ဖျၢၣ်အ့ၣ်အ့ၣ်ဒံး တၢ်တဲဝဲဒၣ်အဘ့ၣ်အကုန့ၣ်တညါဘၣ်. ဘၣ်ဆၣ်သနာ်က့န့ၣ် အတၢ်ဆါနၤဧၢ ပှၤသရၣ်ကၠီၤထံးကိးပသူမးဖဲန့ၣ် ထံၣ်ခံထံၣ်နၤဧၢ အဝဲတ့ၢ်ဆ့ဆိထုးဆ့ဆိ သရၣ်ကၠီၤထံးဖဲန့ၣ်တပျၢ်ဘျီ သရၣ်ကၠီၤထံးတပျၢ်လီၤန့ၣ် သရၣ်ကၠီၤထံးဖျိးမး ကျူမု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  ပၢ် ဝါ တဘျီန့ၣ် သရၣ်ကၠီၤထံးဂဲၤထီၣ်ဒီးလံန့ၣ် ကပံကပၢ်သရၣ်ကၠီၤထံးန့ၣ် ဖူလဲၤလၢက့ၤဖံဘၣ်ဃီန့ၣ် ဖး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 နၤ ဝ့ၢ် ဖါတံၢ်မိၤဆိဒီး ပှၤဃုပှၤဂၤသ့ၣ်တဖၣ်န့ၣ် ကွၢ်တၢ်မဲာ်သၣ်ချံကျိဒီး ဖါတံၢ်မိၤဆိတဲဒၣ် ဝ့ၢ်မ့ၢ်ဘၣ်ဃးလၢဖိဒိၣ်ကၠီၤထံးဒီး တမ့ၢ်ခဲန့ၣ်အိၣ်ဒီးတၢ်အူတၢ်ပီခိၣ်နၢၤဂ့ၤပှၤဖျဲးတမ့ၢ်ဘၣ်မး, ပှၤဝဲပှၤပံပှၤကျၢၤဒီကျီၢ်ယၤဒီး မ့ၢ်ဘၣ်ဒ်သိးပှၤကညီမုၢ်ဆ့ၣ်မုၢ်ဝါဒ်သိးနၤပှၤဒ်နကိးဃူလၢၤဝဲလဲၣ် လဲၤလၢကစၢၢ်ချၢဖးယံာ်လံနၤ ဝဲမ့မ့ၢ်လၢပှၤဂုၤပှၤဂၤကွၢ်ဒ်အၢနနီၤ, ဝဲမ့ၢ်သရၣ်ကၠီၤထံးမ့ၢ်န့ၣ် ပှၤပံပှၤကျၢၤမုၢ်နီၤနၤ, ပှၤပှၤတနီၤန့ၣ် တၢ်တဲဝဲဟ့ၣ်ဂံၢ်ဟ့ၣ်ဘါသရၣ်ကၠီၤထံး ထုကဖၣ်သးကမဲာ်ဒၣ်သရၣ်ကၠီၤထံးအဂီၢ်န့ၣ်, ဝဲတဘျီန့ၣ် ပှၤကွၢ်ဝဲသရၣ်ကၠီၤထံးဒီး တၢ်တဲဝဲဘီသိၣ်ဒ်န့ၣ် ဖုသးပှၢ်န့ၣ် တၢ်တဲဝဲပှၢ်လူၤအ့ၣ်လူၤအ့ၣ်ဘီသိၣ်နၤကသ့ၣ် ပှၢ်တဘၣ်တဲဝဲဒၣ် န့ၣ်ဘၣ်ဃးလၢ သရၣ်ကၠီၤထံးန့ၣ်သ့ၣ် ကျီလဲၤလိာ်နၤ, တဲဝဲကျီန့ၣ်သ့ၣ် တဲဝဲဒၣ်ဒီတၢ်အူတၢ်ပီန့ၣ် အတၢ်လဲၤန့ၣ် အတၢ်စိတၢ်ကမီၤ ဘၣ်ဘီသိၣ်န့ၣ် တဘျုးထံၣ်ညါ, ဘီသိၣ်န့ၣ် အတၢ်တဘၣ်တၢ်နီတမံၤဘၣ်. မ့မ့ၢ်လၢသရၣ်ကၠီၤထံးန့ၣ်သ့ၣ် တၢ်အ့ၣ်တၢ်ဝးန့ၣ် ချုးတဘျုးထံၣ် အတၢ်ဘၣ်ဒုးတဘၣ်တၢ်နီတမံၤန့ၣ် ခံဒုန့ၣ်ခံဂၤန့ၣ် တၢ်တဲဝဲဒၣ်ပှၢ်ထီၣ်ထူၣ်တ့ၢ်နၤ, မ့ၢ်ဘၣ်ဃးလၢကွၢ်ဖဲန့ၣ်တပျၢ်အဖိလီၤဒီး မ့မ့ၢ်ဘၣ်ဃးလၢသ့ၣ်ခုၣ်ဖီန့ၣ် ပှၢ်ကွၢ်ဝဲဘျါဘျါ အါ ပှၤတၢ်ဝဲညါဒုးတလိၤညါဘၣ်နၤ, မၤယဲယဲဒ်ဘီၣ်နီၤ သရၣ်ကၠီၤထ့ဒ် ပှၤတၢ်ဘၣ်နးနၤ တဘျီဒီး နီၢ်ဘိၣ်ကွၢ်ဃီၤဒၣ်ဒီး တၢ်တဲအီၤဖီလီၤဖါတံၢ်, သရၣ်ကၠီၤထ့တၢ်ဘၣ်နးလၢကျဲဒ်လဲၣ် နတဲအီၤ, အါ တၢ်ဘၣ်နးဝဲဒီး ကွၢ်မး သရၣ်ကၠီၤထ့န့ၣ် ပကတဲမးအပံယကျၢၤဖျဲအပံယကျၢၤ တၢ်စိတၢ်ကမီၤအိၣ်နာ်က့သ့ၣ်ဂ့ၤ, အမ့ၢ်ဒၣ်ပှၤကညီမုၢ်ဆ့ၣ်မုၢ်ဂီၤ ဒ်သိးပှၤယံလီၤ အကျၢၤဒီးတၢ်လီၤဘှံးလီၤတီၤလီၤ. နကွၢ်မး ယံာ်ဒ်ကလီၤဘှံးလီၤ. မ့ၢ်ဘၣ်ဃးလၢဘီသိၣ်ဝံၤနၤဒုးန့ၣ် ကဲတၢ်ဝံတၢ်နါအဃိဒီး မ့ၢ်အကျၢၤဒီးတၢ်လီၤဘှံးလီၤတီၤယဲတယၤတဘၣ်ဘၣ်. လၢန့ၣ်တကပၤဒီးဆိကမိၣ်ဒီး မ့ၢ်လီၤဘှံးနာ်က့သ့ၣ်တလီၤဘှံးထဲသိးသရၣ်ကၠီၤထ့ဘၣ်. မ့မ့ၢ်သရၣ်ကၠီၤထ့မ့ၢ်လီၤဘှံးယံာ်ဒ်ဝဲဟူးတကဲဂဲၤတကဲလၢၤဘၣ်ဒီး ပှၤနီၢ်ဘိၣ်န့ၣ်ကွၢ် နီၢ်ဘိၣ်န့ၣ် ပှၢ်သူၣ်ကိၢ်သးဂီၤလၢသရၣ်ကၠီၤထ့ဂီၢ်က့ၤ, တဘျီန့ၣ်တၢ်တဲပှၢ်ဖးဃးန့ၣ်ကွၢ်ဝဲဟ့, ဘၣ်မၤဃးလၢသရၣ်ကၠီၤထ့ဒ်အပံယကျၢၤယံလီၤဒီး လၢန့ၣ်တဂၤန့ၣ်အပံယကျၢၤယံလံ ပှၢ်နတၢ်ခံဒုဒုထီၣ်တူၢ်တ့ၢ်မုာ်နၤဧါ. တဘျီန့ၣ် သရၣ်ကၠီၤထ့ဒီးဘီသိၣ်န့ၣ် ခံကူၣ်ဒီးဖဲန့ၣ်တဖျၢၣ်ဖိန့ၣ် ပှၢ်သရၣ်ကၠီၤထ့ဂုၤဃီသးလၢတၢ်ကတီၢ်တ့ၢ်ဃဲ, ဘီသိၣ်ဒုန့ၣ်ဂုၤအလီၢ်ခံန့ၣ် ကသးညါကူနံၤ ကူနံၤကူနံၤ လီၤဘှံးန့ၣ် တလီၤဘှံးသရၣ်ကၠီၤထ့မး သရၣ်ကၠီၤထ့န့ၣ်သးတဖိညါ ပှၢ်သရၣ်ကၠီၤထ့န့ၣ်ကွၢ်ဃီအ့ဟ့ၣ် တဘီသိၣ်ဒ်အပံယကျၢၤန့ၣ် မ့ၢ်ကဘၣ်မၤကဒီးယဲလဲၣ်နၤ, ဃုကျဲဒ်လၢအဂုၤအဂၤတအိၣ်နီတဘျီ မ့ၢ်ကဘၣ်မၤကဒီးယဲလဲၣ်နၤ. တဖျၢၣ်ဖိန့ၣ် တၢ်ကလုၢ်သီၣ်ဒီးလၢသရၣ်ကၠီၤထ့နၢ်ကုပူၤန့ၣ် ကဲ တၢ်တဲအီၤသရၣ်ဖးဒိၣ်ဧၢ, ဘီသိၣ်ဝံၤနၤလၢနကွၢ်ဆၢၣ်မဲာ်ဒီးအီၤတဒုန့ၣ် တမ့ၢ်ဒ်သိးဘီသိၣ်ဝံၤနၤမုၢ်ဆ့ၣ်မုၢ်ဂီၤဘၣ်. ခီဖျိလၢဒိးန့ၢ်ဘၣ်တၢ်စိတၢ်ကမီၤလၢနၤတပၢ်အအိၣ်အဃိန့ၣ် နမၤကလီကလးနာ်က့ နမၤတန့ၢ်ဘၣ် တဲဝဲဒၣ်. ပှၢ်သရၣ်ကၠီၤထ့နၢ်ဟူအတၢ်ကလုၢ်တခါဒီး မ့ၢ်မတၤကလုၢ်လဲၣ်နၤ, တမ့ၢ်လၢအဝဲဒၣ်သီခါတလၢၤတပၢ်န့ၣ်အကလုၢ်ယဲဘၣ်. ဒီးတဲထီၣ်ဝဲဒၣ်ဒီးဝံသးစူၤလီၤနၤ, မ့မ့ၢ်န့ၣ်ဒီး ယကဘၣ်မၤလၢကျဲဒ်လဲၣ်, ဒ်သိးဘီသိၣ်ဝံၤနၤဒ်န့ၣ် ကသံအဂီၢ်န့ၣ် တဲဝဲဒၣ်တၢ်လၢဟီၣ်ခိၣ်ချၢဒီး နမၤတၢ်စုတၢ်ကိးလၢအဂၤဒီးတအိၣ်နီတမံၤမံၤဘၣ်, အိၣ်ဒၣ်ထဲတမံၤဧိၤလီၤ တၢ်တဲအီၤ. အိၣ်ဒၣ်ထဲတမံၤဧိၤဒီးမတၤဒ်တမံၤလီၤ. အိၣ်ဒၣ်ထဲတမံၤန့ၣ် နကဘၣ်ဃုအဘၣ်ဃးလၢဂုၢ်အီၣ်လီၤအမဲာ်သ့ၣ်တဖၣ်န့ၣ် အိၣ်ဒၣ်က့ၤအကျီလီၤက့ၤသးသ့ၣ်တဖၣ်န့ၣ် တၢ်တဲအီၤ. တဲကတၢၢ်လီၤဝဲလီၤမး သရၣ်ကၠီၤထ့ကနၣ်ဒီး ဂုၢ်ဂုၢ်ဒီးအီၣ်လီၤအမဲာ်ဒီး ပကလဲၤဃုဖဲလဲၣ်, ကဘၣ်လၢပဒုးတၢ်ယၤတၢ်ဒီး ပကလဲၤဃုဒီးဖဲလဲၣ်နၤ. ဖဲသရၣ်ကၠီၤထ့ဆိကမိၣ်ဒၣ်အဖၢမုၢ်န့ၣ် တဖျၢၣ်ဖိန့ၣ်လၢတၢ်ကတီၢ်ထဲန့ၣ် ဟဲဖျိလၢဂုၢ်သီတဘိနၤ. တၢ်ဟဲဖျိညါဖြီဖြီဖြီတုၤဖဲသရၣ်ကၠီၤထ့ခီၣ်ထံးလီၤဒီး ပှၤတၢ်တကၠီၤထီၣ်ဃီတဖုဘၣ်နၤ. ပှၤဂုၢ်သီတဘိန့ၣ် မ့ၢ်နဂုၢ်သီဖးဒိၣ်ဘၣ်, ဂုၢ်ဒီးဂုၢ်သီမုၢ်ဆ့ၣ်မုၢ်ဂီၤ ပှၤလီၢ်ခိၣ်ခံဖျၢၣ်သ့ၣ်တဖၣ်န့ၣ်ဂၤတဲဖိစါန့ၣ်, ပှၤတၢ်တကၠီၤထီၣ်ဃီလီၤဒီး ဝ့ၢ် ဟးဃးကွၢ်ဝ့ၢ် နကွၢ်လံထံ နကွၢ်လံထံ တၢ်န့ၣ်ဝံၤတၢ်ဒီးလံဒီး သရၣ်ကၠီၤထ့ဒီးတိဒီးဒုၣ်ဒါခံကပၤခံကပၤဖဲလဲၣ်, တိလၢဘီသိၣ်ဝံၤနၤတကပၤလံဒီး တိဒီးဂုၢ်သီတကပၤဒီးနကွၢ်ထံ ပှၤနၤတဘျီလီၤန့ၣ် ပှၤဂုၤပှၤဂၤနီၢ်ဘိၣ်အနၢ်ဖီသီဖါတံၢ်မိၤဆိသ့ၣ်တဖၣ်န့ၣ် သ့ၣ်ညါဘၣ် ကွၢ်ကၠိဃီန့ၣ် ပှၤကွၢ်အမ့ၢ်ဒီး ဖဲသရၣ်ကၠီၤထ့မဲာ်ညါန့ၣ် အိၣ်ဒီးဂုၢ်သီဖဲန့ၣ်တဘိ တၢ်တကၠီၤထီၣ်ဃီနၤဧၢ, တၢ်မၤတၢ်တဖျါသရၣ်ကၠီၤထ့ဘၣ်နၤ. ဘၣ်ဆၣ်သနာ်က့န့ၣ်ဒီး တဲပိၢ်စၢ်န့ၣ် ဂုၢ်သီတဘိန့ၣ် တမ့ၢ်ဒ်သိးဂုၢ်သီမုၢ်ဆ့ၣ်မုၢ်ဂီၤဘၣ်, က့ဒီးတၢ်ထံတၢ်တီကစၢ်တကၠိကၠိကၠိတဘၣ်ဘၣ် အတၢ်တဲတၢ်သ့မူးမူးနီၢ်နီၢ်လီၤနၤ. ကွၢ်ထီၣ်ဝဲသရၣ်ကၠီၤထ့မဲာ်န့ၣ် တၢ်တဲအီၤကဲသရၣ်ဖးဒိၣ်ဧၢ, အဲၣ်ဒုးနၣ်ရံၣ်ဆၢကတီၢ်ဒုးဟဲတုၤယၤလံ ယကဘၣ်က့ၤလီၤ တဲဝဲဒၣ်. ဘၣ်ဆၣ်သနာ်က့ဒီး တချုးလၢယလဲၤပူၤကွံာ်ဖဲဟီၣ်ခိၣ်ချၢတဖၣ်န့ၣ် ယအဲၣ်ဒိးမၤတ့က့ၤတၢ်ဂ့ၤတၢ်ဝါ, တဲကတၢၢ်န့ၣ် တၢ်တဲအဂုၢ်တဘိန့ၣ် အဝဲ စိလီၤဝဲခိၣ်နၤ, စိလီၤဝဲခိၣ်န့ၣ် တၢ်တဲတမ့ၢ်လၢအဝဲလဲၤလၢဃၣ်ဃၢၤဘၣ်, ဃၣ်ဃီၤသးဖဲလီၢ်ခံန့ၣ် အဝဲယုၢ်က့ၤဝဲမဲာ်တကုာ်နၤ, ယုၢ်ဒီးယုၢ် ယုၢ်ဒီးယုၢ် ယုၢ်ယုၢ်ယုၢ်တဖျၢၣ်ဖိန့ၣ် တုၤလၢယုၢ်ဝဲဘိး တဲဝဲဒၣ်တၢ်ဒီးက့ၤဝဲဒၣ်ကနဲလီၤဝဲထံဖှံၣ်တကျီၤဖိကန့ၣ်ဒီး တဖျၢၣ်ဖိန့ၣ် ဂုၢ်ဘိန့ၣ် တၢ်သံ သံဒီးတၢ်ဃ့ထးထီၣ်တဘျီဃီလီၤနၤ. သရၣ်ကၠီၤထ့ကွၢ်လီၤတဘျီဃီဒီး ဖုမၤစၢၤဖုဒီး အၢ နီၤနီၤ ပဂုၢ်တၢ်နၢ်ကုပူၤ သးနၢ်ဟူတၢ်ခါန့ၣ် သးလီၤဘၣ်ဃးလၢဂုၢ်အီၣ်လီၤမဲာ်လီၤမၢ်, တၢ်လၢဂုၢ်အီၣ်လီၤမဲာ်သ့ၣ်နီၤ ဒီပုၢ်ဒီဝဲၢ်သ့ၣ်, တၢ်မၤဖိဒံဖိသၣ်လၢဒိၣ်လၢခံခါသ့ၣ်တဖၣ်ဒီး မ့ၢ်ထံၣ်ဘၣ်တဘျီဘျီယသ့ၣ်ညါဘၣ်, ယၤနာ်သ့ၣ်တထံၣ်ဘၣ်ယဲဘၣ်, ထံၣ်ဘၣ်လၢ Facebook ပူၤဒီးတၢ်ဂီၤပူၤထံၣ်ဘၣ်ယဲမၢ်, တၢ်လၢပှၤတဲဝဲဒၣ်ဂုၢ်အီၣ်လီၤမဲာ်န့ၣ် အကၠိဆူၣ်ယဲလီၤ. တၢ်မၤဒ်န့ၣ် ခဲခါနဃုဒုးဃုတဘၣ်ကကျီလၢၤဘၣ်, အအိၣ်ဒုးအိၣ် နဃုဒုးနဃုတဘၣ်ကကျီ ဂုၢ်အီၣ်လီၤမဲာ်န့ၣ် တဘျီသရၣ်ကၠီၤထ့ထံၣ်အီၤန့ၣ် သရၣ်ကၠီၤထ့န့ၣ် စံးဘျုးစံးဖှိၣ်အဂုၢ်တဘိန့ၣ် တၢ်တဲအဂုၢ်စီၤပၤဧၢ, တၢ်ဘျုးတၢ်ဖှိၣ်တဆံးဘၣ်လၢနမၤစၢၤယၤန့ၣ်, မ့ၢ်ဘၣ်ဃးလၢနဘျုးနဖှိၣ်ဒီးသးတသးပ့ၤနီၣ်ဘၣ်, မ့ၢ်နက့ၤဘၣ်လၢကျဲဂ့ၤကျဲဘၣ် ထီၣ်ဘၣ်လၢမူခိၣ်ဘီမုၢ်သ့ၣ်မတၤ, ပှၤသရၣ်ကၠီၤထ့န့ၣ်ဘၣ်လီၤဝဲဒၣ်အဂုၢ်ကွီၤတကွီၤန့ၣ်, လၢဘၣ်လီၤဝဲဒၣ်ဂုၢ်အီၣ်လီၤမဲာ်တဘိန့ၣ်ဝံၤလီၤန့ၣ် ပှၤဘီသိၣ်ဝံၤနါဒ်န့ၣ် ဖုသးပှၢ်န့ၣ်ကွၢ်အါ အကွဲးလီၤလံမၢ်, သရၣ်ကၠီၤထ့န့ၣ်တဒ်လီၤတီၤနၤ, တကၠီဖိန့ၣ် ဟဲစံၣ်တဖိလံ, ဟဲစံၣ်တဖိန့ၣ် ဝ့ၢ်ကိးပသူကိးပတီၤန့ၣ်, လၢကိးပသူကိးပတီၤန့ၣ် သရၣ်ကၠီၤထ့န့ၣ် ဖီၣ်ဒီးဝဲဂုၢ်သီ ဝဲဒၣ်ဂုၢ်တဘိန့ၣ် ဝဲဒၣ်ဂုၢ်ကျီၤတကျီၤန့ၣ်သ့နီၤ, ဂုၢ်အီၣ်လီၤမဲာ်တကျီၤန့ၣ်ဝံၤလီၤန့ၣ် တၢ်တဲဝဲဒၣ်သရၣ်ကၠီၤထ့န့ၣ် ကွံာ်ဃီန့ၣ်, လၢကွံာ်ဃီန့ၣ် တၢ်တဲတၢ်န့ၣ်အံၤလီၤ နဲသိးဝဲဒၣ်ထံဖှံၣ်တဘိလီၤ. ဘၣ်ဆၣ်သနာ်က့န့ၣ် တၢ်တဲဝဲဒၣ် တုၤလၢလဲၤထီၣ်ဖဲတၢ်ပာ်ဖှိၣ်န့ၣ် အတၢ်လဲၢ်ထီၣ်နၤဧၢ, လဲၢ်လီၤဘျီန့ၣ် အတၢ်လီၤဖျီၣ်တီတီ ဘီသိၣ်ဒ်န့ၣ် ကိးယုၢ်ဘိဒီးကိးဘိန့ၣ် လီၤဖျီၣ်ညါဖျီ လၢလီၤဖျီၣ်ဖျီန့ၣ် အတၢ်က့ၤထုးဃ့သးတဘျီဃီလီၤနၤဧၢ, ဝဲက့ၤထုးဃ့သးတဘျီဃီန့ၣ် တၢ်တဲဘီသိၣ်န့ၣ် ပတုာ်မၤဖျူဒီး ပတၢ်ဖျိန့ၣ် ပှၤဂဲၤပျုၢ်ထုးဆ့ဆိသးလဲၤလိၤနၤ, ပှၤထုးဆ့ဆိဒီးဆ့ဆိ ဆ့ဆိနၤ ဂဲၤပျုၢ်န့ၣ်ဟီၣ်ခိၣ်မုၢ်ခုၣ်ပာ်, ပှၤဂဲၤပျုၢ်ကျဲ ဂဲၤပျုၢ် ဂဲၤပျုၢ်န့ၣ်န့ၣ်ဘၣ် ဒ်ဒ်ဃံးထီၣ် ဒ်ဒ်ဃံးထီၣ် ဒ်သိးဂုၢ်ဘ့တၢ်န့ၣ် တၢ်တဲဝဲဒၣ်, ပှၤတၢ်တဲဝဲဒၣ်ဃံးဒီး ဃံးဒီးဃံးဒီးပၢၢ်တုၤလၢ မၤတပံၣ်လၢၤဘၣ်န့ၣ် အတၢ်သံ အဃိန့ၣ် ပှၤတုၤလၢသံတဘျီဃီဒ်န့ၣ် တၢ်တဲပှၤ မ့မ့ၢ်လၢဒူသဝီတဖျၢၣ်န့ၣ် အတၢ်ကဲထီၣ်က့ၤလၢသဝီလီၢ်လံၤနၤ, ကဲထီၣ်က့ၤလၢသဝီလီၢ်လံၤဘျီန့ၣ် တၢ်တဲနကွၢ်ဒီး ပှၤဟံၣ်ဘၣ်တဖျၢၣ်ဖျၢၣ်န့ၣ် ပှ့ၢ်လီၤပှံၢ်လီၤပှီၢ်, ဟံၣ်ဘၣ်တဖျၢၣ်ဖျၢၣ်န့ၣ် နကွၢ်န့ၣ် အိၣ်ဒီးက့ၤဖဲဟံၣ်ထူလီၤ တၢ်တဲဝဲဒၣ် မ်သရၣ်ကၠီထ့န့ၣ် လဲၤဃီၤဖြီဖြီဒီးဟံးထီၣ်က့ၤအထံဖှံတဘိလၢပုၢ် နုာ်ဒီးဖဲအထၢၣ်ပူၤန့ၣ်ဃဲ တၢ်တဲဝဲဒၣ်, ပှၤတၢ်တဲဝဲဒၣ်ဘၣ်ဆၣ်သနာ်က့န့ၣ် လၢတၢ်ချၢတၢ်ကတီၢ်ထံး ပှၤကတီၢ်ထံးန့ၣ် ပှၤအိၣ်ဒၣ်တဂၤ ပှၤကွၢ်ခူသူၣ်ခူလံၤဝဲသရၣ်ကၠီထ့န့ၣ် တကၠီဖိန့ၣ် တကျီတၢ်ခိၣ်နၤ နၤတဂၤအံၤဒ်နဖံးမၤတဘၢဘၢန့ၣ် နမ့ၢ်ဝဲလဲၣ်, ယပျၢ်န့ၣ် ဘီသိၣ်ဝံနါသ့ၣ်တရၢၢ်ဒီး နမၤသံယတၢ်မၤန့ၣ်န့ၣ် ဒၣ်ဝဲ, အံၤဒ်နကဘၣ်တိၢ်လီၤယၤတၢ်ဟီတဘျီဘျီ, ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ဖဲပှၤဖးဒိၣ်တဘ့ၣ်အကိာ်ပူၤဒီး တမ့ၢ်လၢနကထွဲးတၢ်ဘၣ်ဘၣ်, တဲကတၢၢ်န့ၣ် အတၢ်လီၤမၢ်ဖဲတၢ်ခံးကျါနၤ, ပှၤတဘျီန့ၣ် သရၣ်ကၠီထ့န့ၣ် ဟဲက့ၤဃီၤဝဲဖြီဖြီ ဟဲက့ၤဃီၤတုၤဖဲပှၤအိၣ်သ့ၣ်ဒီးန့ၣ် သရၣ်ကၠီထ့န့ၣ် ဃဲၣ်လီၤက့ၤဝဲအစုအခီၣ်ဝံၤလီၤန့ၣ် ပှၤသ့ၣ်ဒီးန့ၣ် စံးဘျုးစံးဖှိၣ်သရၣ်ကၠီထ့န့ၣ် သူၣ်ခုသးခုတဲတသ့တဘၣ်လၢၤဘၣ်နၤ, တဘျီသရၣ်ကၠီထ့န့ၣ် ကိးဃီၤဝဲဘီသိၣ်မ့ၣ်အူတဒုန့ၣ် ပုၢ်နုာ်နၤဖဲအထၢၣ်ပူၤန့ၣ်ဃဲ တဘျီသရၣ်ကၠီထ့န့ၣ် ကွၢ်ဃီၤန့ၣ် ပှၤလ့တခိၣ်န့ၣ် အကျီၢ်သ့ၣ်နီၤ တၢ်တအိၣ်လၢၤဒီး တကဲ, တၢ်တဲအီၤဖါတံၢ်, ဒီးပမ့ၢ်ဘၣ်က့ၤဒီးအံၤဒုး ဘိးလၢမုၢ်ကဝါလံ တဲဝဲဒၣ်ကဲ တမံၤမံၤတမံၤမံၤဒီး ပကက့ၤဃီၤလၢဖးဘူးကီးအိၣ်လီၤ, မ့ၢ်ဘၣ်ဃးလၢနလဲၣ်တခါမး အရ့ဒိးယၤ ရ့မ့ၢ်ဒွးမ့ၢ်တလီၤကီပာ်ယုၢ်ဃာ်ဂ့ၤ တၢ်တဲအီၤ အသ့ၣ်ခိၣ်ဖိဘၣ်န့ၣ် ကွၢ်လီၤဃဲ ဃဲဃဲလဲၣ်ဒုးပှၢ်နၤ တၢ်တဲအီၤဖိဒိၣ်, လဲၣ်ဒုးအိၣ်တ့ၢ်လၢန့ၣ်ဒုး တဘျုးခိၣ်ဒီးတဘျုးခိၣ် တၢ်မၤဒုးပှၤကညီဒီးအဂၤအါဒုးဘၣ်အိၣ်ဒီးကတ့ၤကနိၣ်ဒုး တၢ်လိၣ်ဘၣ်ဒုးလိၣ်ဝဲဒ်လဲၣ်တခိၣ်ဒ်နၤ, တၢ်မၤလဲၣ်တခိၣ်ဒီးအကျီၢ်တအိၣ်လီၤဒုးမၤကဒီးယဲလဲၣ်, ကဲ, တမံၤမံၤတမံၤမံၤဒီး ဟံးထီၣ်က့ၤဖဲတၢ်ဖိတၢ်လံၤဖဲတၢ်အီၣ်တၢ်အီဖဲန့ၣ်သ့ၣ်တဖၣ်န့ၣ်ဘၣ်လံ တၢ်တဲအီၤ, ပှၤတကၠိဖိန့ၣ် ဘၣ်ဃးလၢဖးဘူးကီး, ဘၣ်ဃးဖးဘူးကီးလၢ ဘၣ်ဃးလၢဖးဃးဒီးပှၤနီၣ်လ့ၣ်ဖိသ့ၣ်န့ၣ် ကဲဝံထီၣ်ဝဲတၢ်ဘူၣ်တၢ်စၢၤန့ၣ် ခံဂၤန့ၣ် တဂၤတဘိပှၢ်ဟုး တဘျီန့ၣ်ဟဲက့ၤလံ, ဟဲက့ၤမၤတကိကိ တကိကိ တကိကိ တကိကိမၤပှၢ်ထွဲးထီၣ်တလၢက့ၤဝဲ တဝီလီၤဒီး မုၢ်ဝါထီၣ်တုၤ, မုၢ်ဝါထီၣ်တုၤန့ၣ် အဝဲသ့ၣ်န့ၣ် ဟဲက့ၤ ဟဲက့ၤ ဟဲက့ၤတၢ်ဒီးဘျီလၢဃိးနၣ်ရံၣ်ဘျဲၣ်ဘျဲၣ်လီၤဒီး ဟဲက့ၤတုၤလၢမိၤဆိဖးဘူးကီး လၢဖးဘူးကီးအီၤန့ၣ် ဖးဘူးကီးကွၢ်ဃီဖျီ နသုခံဂၤန့ၣ်ဘျီ နသုဟဲက့ၤဝံၤမၤတၢ်ဘိၣ်တဂၤတဘိၣ်မုၢ်တၢ်န့ၣ်ဧါ ဖးဘူးကီးဒီးတဲဆဲးအဲၣ်ဒၣ်မုာ်ဒီးယဲ တဲကလိၣ်ဒၣ်ဖးဃးန့ၣ် ဖးဃးကွၢ်လီၤတိၢ်သံတၢ်ဒီးဖးဘူးကီး, နပဒိၣ်ပဒ့ၣ်မတၤဒုလဲၣ်ဧါ, နမ့ၢ်တဟဲဝံစၢၤယဲဘၣ်န့ၣ် နတဘၣ်လိၣ်တဲအါတဲစှၤနီတမံၤရ့ တၢ်တဲအီၤလီၤတိၢ်သံဖးဘူးကီး, တဘျီလၢပှၤဂ့ၤပှၤန့ၣ်နံၤ နမိၢ်လံၤမိၢ်လံၤဖးဘူးကီးတၢ်တဲအါ တကျၢၤသံဒီးယဲလဲၣ်, နဆိကမိၣ်ဆံးယဲန့ၣ်သု, ယတဲတၢ်ဆူၣ် ယတဲဆဲးအဲၣ်တၢ်ဆူၣ်နီၢ်ကသ့ၣ်ဂ့ၤဒ် ယမၤကၠီၤညါသ့ယဲ, နမ့ၢ်တနာ်နကးဝဲယတၢ်မုၢ်ပှၢ်တဘိန့ၣ်မး, နကးဝဲနသ့ၣ်ခိၣ်မုၢ်ပှၢ်မးတဲဝဲဒၣ်, ပှၢ်နီၢ်ပီသီန့ၣ်ကွၢ်ဃီဘျါ, နီၢ်ပီသီန့ၣ်ပှံၤထီၣ်န့ၣ် တၢ်ကိးလၢဝဲဒၣ်တၢ်မုၢ်ပှၢ်ယဲန့ၣ် ဖးဘူးကီးန့ၣ် တမ့ၢ်လၢအဝဲထးခိၣ်ယီၢ်မ့ၢ်ဧါ မၤယီၢ်ဝဲထးခိၣ်အဝဲအ့ၣ်လံာ်ဝဲညီမုာ်ယဲန့ၣ်နီၤ, ပှၢ်နီၢ်ပီသီပှံၤထီၣ်တၢ်တဲာ်နၤ တဘျီန့ၣ်ဟဲက့ၤတုၤဘျီဒ်န့ၣ် ပှၤကွၢ်လီၤပလီၢ်သ့ၣ်ခိၣ် ဘၣ်နီတမံၤဘၣ်မ့ၢ်ဧါ, ဘၣ်နီတမံၤဧါ ဘၣ်နီတမံၤဧါ တဲဂ့ၤလၢဖိဒိၣ်သရၣ်ကၠီထ့မၤစၢၤဝဲလီၤ, မ့တမ့ၢ်ဘၣ်ဒီးတၢ်တဲဒၣ်ပှၤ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 , ပတပူၤဖျဲးယဲဘၣ်, ဝဲဒီးတၢ်အံၤတအိၣ်ဘၣ်မၤတၢ်အၢတၢ်သီဒီးအကလုာ်ကလုာ်အမျိုးမးတမျိုး တၢ်မ့ၢ်က့ၤဒီးခါဆူမဲာ်ညါဒုးက့ၤတိၢ်ဒီးမတၤဒုဒီးတမံၤဒီးလဲၣ် တၢ်အံၤပှၤ, တဘျီကဲဖီတ့ၢ်အီၣ်တၢ်န့ၣ်, တန့ၣ်တပှၤဒ်ဖီတ့ၢ်အီၣ်တၢ်ဝံၤလံ အဝဲတဲအီၤခိးလီၤပာ်နသုခိၣ်လီၤ, တဘျီလၢအဝဲသ့ၣ်န့ၣ် အီၣ်သကိးမ့ၢ်အီၣ်သကိးထံန့ၣ် နၤအီၣ်ယၤအီၣ် နၤအီၣ်ယၤအီၣ်တုၤလၢအီၣ်ဝဲဝံၤလီၤဒီး အိၣ်ဘှံးအိၣ်သါနၤ, အိၣ်ဘှံးအိၣ်သါလၢပှၤကဘၣ်ဒၢးကဒါလ့ၣ်ဒီး ပှၤကတ့ၤကနိၣ်နၤ, တဘျီန့ၣ်ကဲတမံၤမံၤတမံၤမံၤဒီး ပှၤပကဘၣ်ဖျိးဒီးဆူညါလီၤ, ဒီးတဘျီန့ၣ် အဝဲသ့ၣ်သ့ၣ်န့ၣ် ပာ်ထီၣ်ဒီးတၢ်ဖိတၢ်လံၤထီထီၣ်ဒီးကျီၢ်ပနၢ်လၢလ့ၣ်လိၤလီၤန့ၣ် အဝဲထွဲဒီးခီၣ်ဒီးဟဲက့ၤဝဲဒၣ်န့ၣ်လီၤ. ကဲ ဒီပုၢ်ဒီဝဲၢ်သ့ၣ်ဧၢ, ဘၣ်ဃးန့ၣ်သရၣ်ကၠီထ့, သရၣ်ကၠီထ့ လဲၤခံဘ့ၣ်တဘ့ၣ်အကိး64 နနီၤ, အဃိန့ၣ်ဒီး ပကမၤပတုာ်ဖဲတစဲးဖိတၢ်နနီၤ, အဃိန့ၣ် ပကခိးကွၢ်တၢ်လၢ65 ကူတကူနီၤ, တၢ်လၢ65 ကူတကူန့ၣ် တၢ်လၢသရၣ်ကၠီထ့န့ၣ် အတက့ၢ်လၢဟဲဒီးမုၢ်ယဲၢ်နံၤလီၤ. တနီၤနီၤနီၤဒီးကွၢ်ဒီးဝဲဒီး ဖဲလီၤတဲဝဲဒၣ်ဖုကဆီထံတလီၢ်ဒီး တၢ်ဖုကဆီထံန့ၣ် အတၢ်လီၢ်လံ တကိးခံကိးလံ တနီၤနီၤ အဝဲဃုတဘၣ်ဘၣ်ဟီ မ့ၢ်တကျၢၤဃုဘၣ်တယၤတဘၣ် အဝဲဟဲကးဒီးအိၣ်ဒီးတနီၤနၤ, တမၤတဘၣ်ယဲၢ်, အဃိန့ၣ်ဒီး မ့ၢ်ဘၣ်ဃးလၢတၢ်တဟါညါဒ်ပတၢ်ဆၢကတီၢ်ဒ်လၢာ်ဒီးလံ, တဲဒၣ်မ့ၢ်လီၤတိၢ်လီၤတဲာ်, ကမူးကမၣ်မ့ၢ်အိၣ်လၢသရၣ်သမါဖီခိၣ် ဘၣ်ဃးလၢစီၤဘုၣ်စီၤခါ ဖိဒိၣ်ကၠီလံၤဖီခိၣ်မ့ၢ်န့ၣ် ဝံသးစူၤလီၤ. အဃိန့ၣ်ဒီး ပကမၤပတုာ်ဆိယဲၢ်ပှဲၤပှဲၤလီၤ. မ်သုကမၤန့ၢ်အီၤကဲ ပူၤဒုၣ်ပူၤဒါ မ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤ. တၢ်ဘျုးလီၤ.